ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး တဟါဒုဒီး ဖဲထံၣ်လီၤကဒါဒီးပသးလံနီၤ. တဟါဒုဒီး ကဟဲတဲကနဲၣ်ကဒါက့ၤဒီးတၢ်ဂ့ၢ်နီၢ်ကီၢ်ဖိဒီးလၢအသီတခါနီၤ. တၢ်ဂ့ၢ်တခါဒုဒီး အဝဲဘၣ်ဃးဝဲဒၣ်လၢပှၢ်တပှၢ်လၢပှၤအိၣ်ဝဲဒီးဘူးကဲဒၣ်တၢ်လီၢ်လၢအဆူၣ်အကိၤနီၤ. အဃိန့ၣ်ဒုဒီး တၢ်ဂ့ၢ်ဖိတခါဒုဒီး ပကဒိကနၣ်သကိးဝဲတထံၣ်နီၤ, မုာ်မ့ၢ်ဂ့ၤဒီးမုာ်မ့ၢ်ဂ့ၤဒုနီၤ. ခဲဒီးပကလဲၤလၢတၢ်ဂ့ၢ်ဖိတခါအံၤနီၤ. တၢ်တဲဝဲဒၣ်ဒုလၢတဘျီအခါနီၤ, သနာ်က့ဒၣ်ကပူၤက့ၤဒၣ်ဒီးအနံၣ်ဒုတဘျုးနံၣ်လံနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုဒီး သဝီဖိဝဲဒၣ်တဖျၢၣ်ယံၤနီၤ, သဝီတဖျၢၣ်န့ၣ်ဒုဒီး အဝဲဒုအိၣ်ဘူးဝဲဒၣ်လၢပှၢ်တပှၢ်န့ၣ်ယံၤလီၤနီၤ. ဒီးပှၢ်တပှၢ်န့ၣ်ဒုဒီး တၢ်တဲဝဲဒၣ်ဒု အဝဲဒုမံၤဟူသၣ်ဖျါဝဲဒၣ်လၢ ဒ်သိးတၢ်လီၤတၢ်ဆူၣ်တၢ်ဂဲၤတၢ်ဆူၣ်န့ၣ်သုနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး ဖဲသဝီတဖျၢၣ်န့ၣ်အပူၤန့ၣ်တခီဒုဒီး အိၣ်ဝဲဒၣ်လီၤ ဖါတံၢ်ဒီးမုၢ်ဂၢ်အိၣ်တကျါယံၤနီၤ. ဖါတံၢ်ဒီးမုၢ်ဂၢ်တကျါန့ၣ်ဟီဒုဒီး အဝဲဒု အဝဲလဲၤမၤအီၣ်တၢ်ဖဲဖဲပှၢ်တပှၢ်န့ၣ်အပူၤန့ၣ်နီၤ. နံၣ်ဘၣ်ဘၣ်ဒီးလဲၤဖဲးအီၣ်ဃုလီၤနီၤ. အဝဲလဲၤဖဲးအီၣ်ဃုယံာ်ထီၣ်ယံာ်ထီၣ်လီၤဒု သ့ၣ်ညါတၢ်လီၤပှၤလၢကၢခိအီၤဒုနီၤ. အဝဲဖဲးအီၣ်ဃုယံာ်အတၢ်လီၤပျီလဲၢ်ထီၣ်လဲၢ်လီၤဒုဒီး အဝဲဒု ဆိကမိၣ်အတၢ်လီၢ်တလီၢ်ဒုဘၣ်ဒီးကမုာ်နီၤ. အဃိန့ၣ်ဒုဒီး ကဘၣ်ဟဲအိၣ်ညီဖဲဖဲပှၢ်တပှၢ်အပူၤန့ၣ်သုနီၤ. ဒီးအဝဲဖဲးလီၤပျီဝဲဒၣ်ဒီး အတၢ်န့ၣ်လဲၢ်ထီၣ်တနံၣ်န့ၣ် လဲၢ်ထီၣ်ကွ့ၢ်ကွ့ၢ်လီၤနီၤ. လဲၢ်လီၤဒုဒီး ဖဲလီၤဒုဒီး အဝဲသူၣ်လီၤဝဲဒၣ် တၢ်ဖိတၢ်လံၤဒ်သိး တခိးသ့ၣ်တူၢ်ရ့ၣ်သ့ၣ်န့ၣ်သုနီၤ. ဒီးဖဲလီၤဒုဒီး အဝဲသူၣ်လီၤဝဲလီၤဒုဒီး အတၢ်န့ၣ်ဒုဒီး ယံာ်ထီၣ်ယံာ်လီၤဒုဒီး တၢ်အိၣ်ဝဲဒၣ်အနံၣ်လါယံာ်လီၤဒု သူၣ်လီၤဝဲဒီးအတၢ်ဒိၣ်ထီၣ်ကွ့ၢ်ကွ့ၢ်လီၤ. ဒီးတကးဒံးဘၣ်န့ၣ်ဒုဒီး အဝဲမၤလီၤပျီဝဲဒၣ် တၢ်လီၢ်ဖဲဖဲပှၢ်ပှၢ်န့ၣ်အပူၤန့ၣ်သုနီၤ. မၤလီၤပျီလီၤဒုဒီး အတၢ်န့ၣ်အိၣ်ပျီခွံကနၤယံလီၤ. ဒီးလၢကပၤထံးတခီဒု အိၣ်ဝဲဒၣ်လီၤထံဖိကျိတဘိယံနီၤ, လီၤသီပၠးစဲးရဲၣ်စဲးရဲၣ်န့ၣ်ဒု အဝဲန့ၣ်ဒု အိၣ်ဝဲမုာ်ဝဲယါနီၤ. ဒီးဖဲလီၤဒုဒီး အဝဲတ့ထီၣ်ဝဲဒၣ် အဒဲန့ၣ်ဒု ခီၣ်ထံးခါဒုတ့ဝဲဆံးဆံးယံလီၤ. သနာ်က့ဒုဒီး တၢ်န့ၣ်အိၣ်ဝဲဒၣ်ယံာ်ထီၣ်ယံာ်လီၤဒုဒီး တ့ထီၣ်ဝဲဒၣ်ဒု တနံၣ်န့ၣ်ဒိၣ်ထီၣ်ကဲးကဲးယံလံနီၤ. တ့ထီၣ်ဝဲဒၣ်ဒိၣ်လီၤဒုဒီး ဖဲလီၤဒု အတၢ်န့ၣ်ဒု တၢ်တဲတၢ်ပိၢ်န့ၣ်ဒု အဒဲတဖျၢၣ်ဒုဖးဒိၣ်ညါနီၤ. တုၤမ့ၢ်လၢအဝဲတ့ထီၣ်အိၣ်ဝဲဒၣ်ဒဲဖးဒိၣ်လီၤဒု ပာ်ဝဲဒ်သိးဟံၣ်လီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ်ဒုဒီး အဝဲအိၣ်ကြၢးဂ့ၤဝဲဒၣ်ဖဲပှၢ်ပူၤန့ၣ်သု တနီၣ်က့ၤလၢဟံၣ်လၢဃီဒိၣ်ဒိၣ်ယံဘၣ်နီၤ. ဒီးဖဲန့ၣ်လီၤဒု အဝဲဒု အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒု ဖဲန့ၣ်ဆၢကတီၢ်ဒု သ့ၣ်ညါတၢ်ခိတၢ်ခံနီတမံၤမံၤဒုယံဘၣ်. တၢ်မၤဟီဒု လၢအဝဲဖဲးသံဖဲးဃုလၢညါဆၢကတီၢ်န့ၣ်ဒုဒီး တၢ်ဒုမံမီၢ်ယံနီၤ, တၢ်ဒုမံမီၢ်လၢနဟဲဖဲးဒၣ်ဒု ကဲဒၣ်ပလီၢ်ပကျဲလီၤ. အဃိန့ၣ်ဒုဒီး နအိၣ်မ့ၢ်သ့အိၣ်မ့ၢ်ဂ့ၤနီၤ, အိၣ်မ့ၢ်တသ့အိၣ်မ့ၢ်တဂ့ၤဘၣ်ဒု အဝဲဒုနကထံၣ်တၢ်ကီတၢ်ခဲနီၤ. သနာ်က့ဒုဒီး တၢ်ဖါတံၢ်တဂၤန့ၣ်ဒုဒီး အဝဲဒုမ့ၢ်ပှၤလၢအသူၣ်ဂ့ၤသးဝါအဃိန့ၣ်ဒု အဝဲမၤတၢ်လၢအဂ့ၤဒီး အဝဲထံၣ်တၢ်လၢအဂ့ၤလီၤ. ဒီးအိၣ်ဝဲဒၣ်ဒုဖးယံာ်ဖးကၢညါ, ဘၣ်မနုၤအဃိလဲၣ် တုၤဒၣ်လဲာ်အဝဲတ့ထီၣ်ဝဲဒၣ် အဒဲန့ၣ်ဒုဖးဒိၣ်လီၤဒုဒီး အဝဲအိၣ်ကြၢးဖဲအတၢ်လီၢ်န့ၣ်သုနီၤ. အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒု ပှၢ်တဘျီန့ၣ်ဒု တၢ်ဟဲဆီးထီၣ်လံတဘျီန့ၣ်, တုၤတၢ်ဟဲဆီးလီၤဒုဒီး တၢ်ဟဲကွံာ်ဝဲဒၣ် အဒဲန့ၣ် တၢ်ဟဲကွံာ်ဒၣ်ဘျါဘၣ်ဘျီန့ၣ်, တကးဒံးဘၣ်န့ၣ်ဒ်သိးသ့ၣ်ဒ့လီၤတဲာ်သီၣ်န့ၣ်နၤဧၢ, သနာ်က့န့ၣ်ဒု အဝဲဒုတၢ်တပျံၤတၢ်ဒီး တပျံၤတၢ်ဘျီဒုဒီး အဝဲဂဲၤထၢၣ်ကွၢ်ဝဲဒၣ်န့ၣ်, ဂဲၤထၢၣ်ကွၢ်လီၤဒုဒီး အဝဲတထံၣ်ဝဲတၢ်နီတမံၤမံၤယံဘၣ်. ပှၢ်မ့မ့ၢ်လၢမါတခီဒု အဝဲဒု ပျံၤတၢ်ကဲးကဲးနၤ, ပျံၤတၢ်ဘၣ်မနုၤအဃိလဲၣ်န့ၣ်ဒီး တၢ်ပှၢ်အီၤဒု အဝဲကၠီၤစၢၤတဝီဒုဖးယံာ်ယံာ်ညါ, ကၠီၤစၢၤတဝီဖးယံာ်သနာ်က့န့ၣ်ဒုဒီး အဝဲလ့ၣ်ထီၣ်လ့ၣ်လိၤဒု, မ့မ့ၢ်အမါတခီန့ၣ်ထီဘိဒု လ့ၣ်ထီၣ်လ့ၣ်လိၤလီၤ. မ့မ့ၢ်အဝၤတခီဒုဒီး အဝဲတလ့ၣ်ထီၣ်လ့ၣ်လိၤကီကီဘၣ် အါတက့ၢ်လၢအဝဲမံတီၢ်ဝဲဒၣ်လၢ အဒဲန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအမါတခီဒုဒီး အဝၤတဲဝဲအီၤန့ၣ်နီၤ, အဝၤတဲ တၢ်လီၢ်တလီၢ်ဒု တၢ်လီၢ်ဆူၣ်မး မုၢ်ဘှၢ်ဧၢ, အဃိန့ၣ်ဒုဒီး အိၣ်ဒီး နမ့ၢ်အီၣ်တၢ်တမံၤမံၤတခီဒုဒီး ပာ်ထီၣ်ခိၣ်နၢ်ယ့ၤ, နမ့ၢ်တပာ်ထီၣ်ခိၣ်နၢ်ဘၣ်ဒုဒီး ခဲကဒီးကမၤကီမၤခဲဘၣ်ဖုးနၤတမံၤမံၤဒီး ပှၢ်ဖဲလီၤဒုဒီး အမါဒု ဒ်သိးအဝဲတကနၣ်အဝၤကလုၢ်ဘၣ် တကးဒံးဘၣ် ဒ်သိးအဝဲတနာ်အဝဲဒိၣ်ဒိၣ်ဘၣ်န့ၣ်သုနီၤ. ဒီးဖဲလီၤဒုဒီး အဝဲမ့ၢ်အီၣ်မ့ၢ်သ့ၣ်အီၣ်တၢ်တမံၤမံၤသ့ၣ်န့ၣ် တနီၣ်ပာ်ထီၣ်ဝဲဒၣ်အခိၣ်အနၢ်ဘၣ်. ဒီးတပာ်ထီၣ်ဝဲဘၣ်သနာ်က့န့ၣ်ဒုဒီး အဒၣ်န့ၣ်ယံာ်ထီၣ်ယံာ်ထီၣ်လီၤဒု ဒ်သိးပှၢ်ကစၢ်န့ၣ်သုနီၤ. တၢ်ပှၢ်ကစၢ်န့ၣ်ဟီဒုဒီး တၢ်တဲအပိာ်န့ၣ်ဒု မ့မ့ၢ်လၢအဝၤတခီထံၣ်ဝဲနၤ, မ့မ့ၢ်လၢအမါတခီတထံၣ်ကြီဝဲယံၤဘၣ်, ဒ်သိးအဝဲဆိကမိၣ်ဝဲဒၣ်လၢတအိၣ်ဘၣ်န့ၣ်သုနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢပှၢ်ကစၢ်တခီဒုဒီး အဝဲဒု သ့ၣ်ညါဝဲဒၣ်လၢအ တၢ်မုၢ်ဘှၢ်ဒု အီၣ်ဒၣ်သ့ဘၣ်ဒီးတပာ်တၢ်ခိတၢ်နၢ်ဘၣ်, အဃိန့ၣ်ဒုဒီး ကလိၣ်ဖျါသးလၢအမဲာ်ညါတဘျီနီၤ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝၤတအိၣ်ဆၢကတီၢ်ဝဲလဲၤဃုအီၣ် ဒ့ၣ်ဖိညၣ်ဖိဆၢကတီၢ်န့ၣ်သု, အဝဲအိၣ်ဝဲဒၣ်လၢဒဲန့ၣ်, အိၣ်ဝဲဒၣ်လၢဒဲလီၤဒုဒီး မုၢ်အီၤဒီးခံးလီၤတစဲးက့နၤ. တုၤမ့ၢ်လၢမုၢ်ခံးလီၤတစဲးစဲးဘျီဒု ဖဲလီၤဒုဒီး တၢ်တဲဝဲဒၣ်ဒီး ဖုသးပှၢ်တဂၤန့ၣ် ပှၢ်ကစၢ်သ့နီၤ, အဝဲဝါဒီကျီၢ်န့ၣ်နၤဧၢ, ဒီးဖဲလီၤဒုဒီး အဝဲဟဲဝဲဒၣ်လၢပှၤဒဲကပၤန့ၣ်, ဟဲဝဲဒၣ်လၢပှၤဒဲကပၤလီၤဒု ဖဲလီၤဒုဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ်ဒု အဝဲထံၣ်ဝဲဒၣ်န့ၣ်, ထံၣ်ဝဲလီၤဒုဒီး ဖဲလီၤဒုဒီး အဝဲကွၢ်ကၠူၣ်ဝဲဒၣ် မ့ၢ်မနုၤဒုဖးဝါတဒုလဲၣ်နၤ, ဒီးကွၢ်ကွၢ်ကွၢ်လီၤဒု တၢ်ဒု တမ့ၢ်ပှၤကူပှၤကညီလၢၤဘၣ်နၤ, သနာ်က့န့ၣ်ဒုဒီး အဝဲပျံၤထီၣ်တၢ်လံနၤဧၢ. တုၤမ့ၢ်လၢပျံၤထီၣ်တၢ်ဘျီဒု ဖဲလီၤဒုဒီး အဝဲကိးကၠိဝဲဒၣ်အဝၤန့ၣ်, တၢ်တဲဒၣ်ပှၤဒီး တၢ်ထံကျိဖီဒီးတယံာ်လီၤဒဲယံာ်ဘၣ်, ကိးကၠိဝဲဒၣ်အဝၤန့ၣ် ဝဲဖုဘှါ, ဝဲဖုဘှါ, ပှၤဖဲအဝဲကိးကၠိဒၣ်ဆၢကတီၢ်န့ၣ်ဒု တၢ်ကိးဆၢမးပှဲၤပှၢ်ဝဲန့ၣ်နၤ. တုၤမ့ၢ်တၢ်ကိးဆၢပှဲၤပှၢ်ဝဲလီၤဒု ဖဲလီၤဒုဒီး အဝဲပျံၤထီၣ်တၢ်ယံာ်လံနၤဧၢ. ပျံၤထီၣ်တၢ်တဘျီဒု ဖဲလီၤဒုဒီး အဝဲဆိကမိၣ်အံၤဒု မ့ၢ်လဲၤဒု တၢ်ဖးဝါဒု ကခိးတရီအခိၣ်နၤ, လဲၤအီၤဒီးလဲၤတဘူၣ်ဘၣ်. အိၣ်လၢဒဲဝဲဒီး အိၣ်ဝဲတဘူၣ်ဘၣ်. ကိးကၠိက့ၤအဝၤဒီး အတၢ်န့ၣ်ပှၤကိးဆၢပှဲၤပှၢ်ဝဲအဃိန့ၣ်ဒု ပှၤဖဲလီၤဒု အဝဲပျံၤဒၣ်ခိၣ်ကဖီလံနၤဧၢ. ဘျီဒီး သနာ်က့ဒီး အဝဲအိၣ်ချ့သးလၢဒဲဝဲန့ၣ်လီၤ. တဟးတဂဲၤတလဲၤအီၤနီတလိၣ်လိၣ်ဘၣ်, တၢ်လဲၤတဘူၣ်က့ၤတဘူၣ်လီၤဒီး အိၣ်အိၣ်အိၣ်လီၤဒု ပှၤဖဲလီၤဒုဒီး အတၢ်န့ၣ်တရ့ဖိလီၤဒုဒီး အဝၤန့ၣ်ဟဲက့ၤလီၤနၤဧၢ. အဝၤဟဲက့ၤလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အဝၤန့ၣ်, တဲဒၣ်ဖုဘှါဧၢ တဲက့ၤထီၣ်ဆၢက့ၤသးလၢသဝီပူၤတဲဝဲ, တၢ်အိၣ်ဖဲတဘူၣ်လၢၤဘၣ်, ဘၣ်မနုၤအဃိလဲၣ်န့ၣ်တဲ, သးထံၣ်ပသ့ဒုးတၢ်ဖးဝါတဒုတဲဝဲ, အတၢ်ဟးစၢ်ပသ့ဒုးဝဲဒၣ်ဒဲကပိာ်ဒဲကပၤန့ၣ်တဲဝဲ. လီၤဒုဒီး ဖဲလီၤဒုဒီး အဝၤဟီဒုးတၢ်သ့ၣ်ညါဒ် အဝၤသ့ၣ်ညါလီၤဒုဒီး အဝၤဒုးတတဲအါလၢၤဘၣ်. သနာ်က့အဝၤတဲအီၤလၢ တလိၣ်က့ၤထီၣ်ဘၣ်နီၤ, မုၢ်ဟါတၢ်ခံးလံအဃိန့ၣ်ဒုဒီး က့ၤထီၣ်မ့ၢ်ဘၣ်သးက့ၤအီၤက့ၤခဲမုၢ်ဆ့ၣ်ယါနီၤ. သနာ်က့ဒုး ပှၤအဝဲတဲဒၣ်အဝၤန့ၣ် တဲဒၣ်အဖုဘှါတဲ, သးဝဲဒၣ်ဒုးသးမံတဘူၣ်လၢၤဘၣ်တဲ, ဘၣ်မနုၤအဃိလဲၣ်န့ၣ် သးထံၣ်ပသ့တၢ်ဒုး လီၤတိၢ်လီၤဆီလၢသးဂီၢ်ဒိၣ်မးနီၤ. ဒီးဖဲလီၤဒုးဒီးအဝၤန့ၣ် တဲဒီးလၢ ယတဲယတဲနၤမ့ၢ်ယါ မုၢ်ဝါ, နမ့ၢ်အီၣ်တၢ်တမံၤဂ့ၤတမံၤဂ့ၤ နမ့ၢ်အီၣ်မ့ၤအီထံသနာ်က့န့ၣ်ဒီး နဘၣ်ပာ်ထီၣ်အခိၣ်အနၢ်က့ၤနီၤ. ဘၣ်မနုၤအဃိလဲၣ် တၢ်လီၢ်ဝဲဒုးတၢ်လီၢ်ဆူၣ်မး, ဒီးနတသ့ၣ်ညါတၢ်ခဲလၢာ်ဘၣ်နီၤ. တၢ်တဲအပိၢ်န့ၣ်အီၤဒုးဒီး အဝၤဒုးဒီး ဘၣ်ဒီးအဝဲသ့ၣ်ညါဝဲဒၣ်တၢ်ခဲလၢာ်လံ. တကးဒံးဘၣ်န့ၣ်ဒုး ဘၣ်ဒီးတၢ်ကဟဲတဲတပျၢ်နၢ် တၢ်ကဟဲတဲကသွံအီၤဒုးကအိၣ်ယံလီၤ. သနာ်က့ဒုးတတဲဖျါဝဲဒၣ်အမါခဲလၢာ်ဘၣ်နီၤ. ဒီးဖဲလီၤဒုးဒီး မ့မ့ၢ်အမါဒုးပျံၤတၢ်ညါတကဲတကီဘၣ်. ပှၤဖဲလီၤဒုးတၢ်တနၤန့ၣ်ဒုး အဝဲမံန့ၢ်ဆူၣ်ဝဲဒၣ်ယံလီၤနၤဧၢ. မံန့ၢ်ဆူၣ်လီၤဒုးဒီး ဖဲလီၤဒုးဒီး ဆၢမုၢ်လၢ်ညါမၤဝဲဒၣ်လၢမုၢ်ဝါယံလီၤ. တုၤမ့ၢ်လၢမုၢ်ဝါတဘျီဒုး ဖဲလီၤဒုးဒီး အဝဲဝံထီၣ်ဃ့ၢ်ဝံထီၣ်ကုလီၤဒုး အဝဲတဲဒၣ်အဝၤန့ၣ် တဲဒၣ်သးကက့ၤလီၤတဲဝဲ, သးအိၣ်တဘူၣ်လီၤဘၣ်တဲဝဲ, တၢ်လီၢ်ဝဲဒုး. ဒီးဖဲလီၤဒုးဒီး အဝၤတခီဒီးတၢ်တဲအီၤန့ၣ် ဒီးနမ့ၢ်က့ၤဒီးက့ၤယါနီၤ. သနာ်က့ဒီးဟဲလီၤဟးတဘျီဘျီယါ ဘၣ်မနုၤအဃိလဲၣ်န့ၣ် သးဟးဃုအီၣ်ဒ့ၣ်ဖိညၣ်ဖိမ့ၢ်န့ၢ်တခီဒုးဒီး သးကကၣ်ဃ့ပာ်သးကလိဃ့ဘၣ်ယါနီၤ. ဒီးနမ့ၢ်ဟဲလီၤဒုးဒီးနက့ၤကၠီဘၣ်ယါ, အတၢ်တဲအီၤန့ၣ်. ဒီးဖဲလီၤဒုးဒီး အဝဲတဲဝဲဒၣ်အဝၤန့ၣ် အါတဲဝဲဒၣ်, သးအီၣ်ဒ့ၣ်ဃ့ညၣ်ဃ့တဝံၣ်လီၤဘၣ်တဲဝဲ, သးဟဲမ့ၢ်မုာ်ဒီးသးဟဲလီၤ, သးဟဲမ့ၢ်တမုာ်ဘၣ်ဒီးဝံၤလီၤနၤ. ပှၤဘျီန့ၣ်ဒုး မုၢ်ဘှါဒိၣ်ဒီး အဝဲဝံထီၣ်ကုဝံထီၣ်ဃ့လီၤဒီး အဝဲဟဲက့ၤထီၣ်ဝဲဒၣ်လၢသဝီန့ၣ်က့လီၤနီၤ. မ့မ့ၢ်လၢအဝၤတခီဒီး အဝဲဒုးအိၣ်ကြးဝဲဖဲဒဲန့ၣ်က့လီၤ. အဝဲတဟဲက့ၤဝဲဒၣ်လၢသဝီကကြီယံဘၣ်. ဘၣ်မနုၤအဃိလဲၣ် တၢ်လၢသဝီဝဲဒီး တၢ်လိၣ်တၢ်လဲၤအီၤဒီးတအိၣ်ယံဘၣ်. အဝဲဟဲက့ၤဖဲတၢ်လိၣ်တၢ်လဲၤအိၣ်တဘျီတဘျီယံလီၤနီၤ. ဒီးဖဲလီၤဒုးဒီး အဝဲအိၣ်ဝဲဒၣ်ဖဲဒဲန့ၣ်လီၤဒုး နံၣ်မ့ၢ်ဘၣ်ဒီးအဝဲ တၢ်န့ၣ်ဒုး ဒ်သိးအဝဲဖဲးအီၣ်ဝဲဃုာ်န့ၣ်သုနီၤ. နံၣ်မ့ၢ်ဘၣ်ဒီးဖဲးအီၣ်ဃုာ်, ဖဲးပျီလီၤက့ၤဝဲဒၣ်ဒဲခိၣ်ဒဲဃၢၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး ပှၢ်တၢ်တဘျီန့ၣ်ဒုးဒီး မ့မ့ၢ်လၢအဝဲဖဲအီၣ်ဃုာ်တဘ့ၣ်န့ၣ်ဒုး ဖးလဲၢ်ကံၣ်နၤ, ဖဲအီၣ်ဝဲဃုာ်တဘ့ၣ်န့ၣ် ဖးလဲၢ်ကံၣ်န့ၣ်ဒုး ဆိကမိၣ်အတၢ်တနံၣ်ညါဒုး ဘၣ်သ့ၣ်ဒုးကအီၣ်ဘၣ်ဘုဖးအါညါ, အဃုာ်တဘ့ၣ်ဒီးဖးလဲၢ်ကံၣ်အဃိန့ၣ်ဒုးနၤ, သနာ်က့ဒီးအကစၢ်ကုၢ်မၤဝဲဒီးပှၢ်ယံလီၤနၤဧၢ, ကုၢ်မၤဝဲလီၤဒုးဒီး ဖဲလီၤဒုးဒီး တၢ်တဲအဖိန့ၣ်ဒုး ဒ်သိးတၢ်ဟဲဒုးမံမီၢ်န့ၣ်နၤ, တၢ်တဲအီၤ ဖါတံၢ်ဧၢ, နလဲၤကိၢ်ဝဲဒၣ်ဃုာ်တဘ့ၣ်ဒုးဒီး ကဲဒၣ်ဒီး ဘၣ်ဝဲဒၣ်ပတၢ်လီၤနီၤ, အဃိန့ၣ်ဒုးဒီး နကန့ၢ်အီၣ်ဘုအါအါဂီၢ်ဂီၢ်ဒုးတသ့ဘၣ်, နကဘၣ်န့ၢ်အီၣ်ဝဲတၢ်တစဲးလီၤနီၤ. ဒီးဖဲလီၤဒုး တၢ်ဒုးမံမီၢ်လီၤဒီး အဝဲနီၣ်လီၤဒုးဒီး အဝဲဆိကမိၣ်ဝဲတဘၣ်ယံၤဘၣ်ဖါတံၢ်န့ၣ်, ဆိကမိၣ်ဝဲတဘၣ်ဝဲလီၤဒုးဒီး ပှၤတဘျီဒုးဒီး အဝဲဒုး မၤထီၣ်ဝဲဒၣ်တဘျုးအတၢ်ဒိးအလီၤဒုး ယါထီၣ်ဝဲဒၣ်တဘျုးဝံၤလီၤဒုး အဝဲလဲၤတကျီလီၤဝဲဒၣ်လၢအဃုာ်ခံန့ၣ်, လဲၤအူလီၤဝဲဒၣ်တၢ်အူတၢ်ပှၢ်သ့နီၤ. တဘျီဒုးဒီး ဖဲလီၤဒုးဒီး အတၢ်န့ၣ်ဒုး တၢ်တဲအပိၢ်န့ၣ်ဒုး ပှၢ်ဟီဒုး အတၢ်ဆူၣ်န့ၢ်အီၤဒံး, ဖါတံၢ်တဂၤန့ၣ်ဟီဒုး ခီဒုး တၢ်တဲအပိၢ်န့ၣ်ဒုး အဖးကျၢၤညါလံ. ဒီးဖဲလီၤဒုးဒီး အဝဲလဲၤမၤလီၤဝဲဒၣ်လၢအဃုာ်ခံလဲၤ, ဒ်သိးလဲၤတကျီဝဲဒၣ်လၢအဃုာ်ခံန့ၣ်သ့နီၤ. လီၤဒုးဖဲလီၤဒုးဒီး လၢမုၢ်နၤန့ၣ်လီၤဒုးဒီး တၢ်ဒုးမံမီၢ်ဒီးလံနၤ, တၢ်တဲအီၤ ဖါတံၢ်ဧၢ, နမၤဖဲလဲၣ်မၤမၤဒုး တၢ်တနံၣ်ညါဒုး တမ့ၢ်နအီၣ်ဘၣ်ဘုအါအါဂီၢ်ဂီၢ်အလီၢ်တအိၣ်ဘၣ်နီၤ, နကအီၣ်ဘၣ်တစဲးလီၤနၤ. ပှၢ်ဖဲလီၤဒုးဒီး တၢ်ဃုာ်အီၤဒုးဖးလဲၢ်ဒီး ဃုာ်ဖးလဲၢ်ဒီး ဆိကမိၣ်အါ တၢ်အံၤဒုးဘၣ်မနုၤလဲၣ်နၤ. အဝဲဒုး ပမၤအီၣ်ဃုာ်ဒီး ကန့ၢ်တီၢ်လီၤပာ်လၢ 50 60 ဒီး တၢ်ဟဲဒုးမံမီၢ်လၢကန့ၢ်တစဲးမးမး. ပှၢ်ဖဲလီၤဒုးအသးတမုာ်ယံၤဘၣ်နီၤ, အသးတမုာ်ဘၣ်လီၤဒုးဒီး အဝဲဆ့ၣ်နီၤဝဲဒၣ်လၢအဒဲပူၤန့ၣ်, တၢ်တဂီၤန့ၣ် တနီၣ်လဲၤလၢဃုာ်လၢသံၣ်လီၤဘၣ်နီၤ. ဆ့ၣ်နီၤအိၣ်ဒီးမၤလီၤမီၤကျိတဖျၢၣ်န့ၣ် ဖၢယါမီၤကျိဖှါဖှါန့ၣ်, တဘျီဒုးအဝဲနီၣ်ဘၣ်က့ၤဝဲဒၣ်လၢအတၢ်မံမီၢ်လီၤဒုးဒီး ဆိကမိၣ်ဃုာ်တဘ့ၣ်ဒုး မ့ၢ်တလဲၤမၤလီၤဘၣ်ဒုးဂ့ၤအသးဒၣ်အံၤဒုး, မၤညါက့ၤက့ၤဒီးကန့ၢ်တစဲးလီၤ. အဃိန့ၣ်ဒုးဒီး မၤဒ်သိးဖဲလီၤပျီကညီတၢ် ကကန့ၣ်ကဲလီၤအသး, မၤဃုမၤဂီၢ်မုၢ်လီၤဘၣ်လဲၣ်နီၤ. ပှၢ်ဖဲလီၤဒုးဒီး အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်လီၤနီၤ. သနာ်က့အဝဲဆိကမိၣ်ထီၣ်ဝံၤသနာ်က့န့ၣ်ဒုးဒီး တၢ်ဆိကမိၣ်န့ၣ်ဟဲထီၣ်ဒီးသီတခါနၤ, န့ၢ်အါဂ့ၤန့ၢ်စှၤဂ့ၤဒုးဒီး ကလဲၤမၤဝံၤက့ၤယါနီၤတဘျီဒုး. ဒီးဖဲလီၤဒုးဒီး အတၢ်မၤလီၤတဂီၤလီၤဒုး အဝဲဝံထီၣ်ဒီးဃဲၤ ဝံထီၣ်ဒီးကုလီၤဒုးဒီး အဝဲလဲၤကျီဒီးအဝဲနီၣ်လၢအဃုာ်ကျါအိၣ်န့ၣ်နီၤ. လဲၤကျီလီၤဒုးဒီး ဖဲလီၤဒုးဒီး ဆၢကတီၢ်ဘၣ်လၢပှၤဘၣ်ကိးဘုကိးဟု ယီၢ်လီၤက့ၤဘုယီၢ်လီၤက့ၤဟုလီၤဒုးဒီး ဒ်တၢ်ဒုးမံမီၢ်အသိးန့ၣ်, အဃုာ်တဘ့ၣ်န့ၣ်ဒုးဒီး ကဘၣ်န့ၢ်ဝဲဒၣ်လၢ 50 60 န့ၣ်ဒုးဒီး အဝဲအတၢ်န့ၢ်ထဲ 20 ဂီၤလီၤနီၤ. အတၢ်န့ၢ် 20 ဂီၤလီၤဒုးဒီး ပှၢ်ကစၢ်ဒုးသးဘၣ်ဖှီၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်ဃုာ်အီၤဒုးဒီး ဖးလဲၢ်ဖးတၢၢ်န့ၣ်နီၤ. ဒီးဖဲလီၤဒုးဒီး အဝဲဒုးဆိကမိၣ်ဝဲဒၣ်ယလီၤနီၤ, ဘၣ်မနုၤအဃိလဲၣ်နီၤ, ဘၣ်သ့ၣ်သ့ၣ်ဒီး အဝဲလဲၤဖဲးလီၤဃုာ်တဘ့ၣ်ဒုးဒီး ကဘၣ်ဝဲဒၣ်လၢ ပှၤတၢ်လီၢ်တၢ်ကျဲပှၤသ့ တဘျီဒုးဒီး အဝဲဆိကမိၣ်လီၤဒီး သူၣ်မံသးမုာ်လီၤန့ၣ် စးသနာ်က့န့ၣ်ဒုးနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး အဘုန့ၢ်စှၤသနာ်က့န့ၣ်ဒုးဒီး အဝဲဒုးတက့ၤထီၣ်ကၠီဝဲဒၣ်လၢ သဝီဘၣ်, ပာ်တ့ၢ်ဝဲဖဲဒဲလီၤ. ဘၣ်မနုၤအဃိလဲၣ်န့ၣ် တၢ်ဝဲဟီဒုးအိၣ်ကြၤလၢအဒဲဒီး အိၣ်ကြၤလၢအဒဲအဃိန့ၣ်ဒုးဒီး အတၢ်မ့ၢ်န့ၢ်တမံၤမံၤဒီး ပာ်ဝဲဒၣ်လၢအဒဲန့ၣ်နီၤ. ဒီးဖဲလီၤဒုးဒီး ဆၢကတီၢ်ဘၣ်ဝဲဒၣ်လၢတၢ်စူၤလီၤဘျီဒုးဒီး ပှၤတူၢ်ရ့သးဒုးသၣ်လံနၤတဘျီဒုး တုၤမ့ၢ်တူၢ်ရ့သးသၣ်တဘျီဒုး ပှၤဖဲလီၤဒုးဒီး အဝဲသူၣ်ခုသးခုလီၤ. တၢ်တူၢ်ရ့လၢန့ၣ်ဒုး တထူထူဖးဒိၣ်က့အသၣ်ဒီးလီၤလၢအဃိန့ၣ်ဒုး အဝဲခိးထၢအီၣ်က့ၤဝဲဒၣ် တူၢ်ရ့သးန့ၣ်သုနီၤ. ပှၤလၢအဝဲမံဝဲဒၣ် မုၢ်နၤတၢ်ခံးဆၢကတီၢ်န့ၣ်နီၤ. မံဝဲဒၣ်မုၢ်နၤတၢ်ခံးဆၢကတီၢ်န့ၣ်ဒုးဒီး ဖဲလီၤဒုးဒီး ဒ်သိးတၢ်တဲအပိၢ်န့ၣ်ဒုး အဝဲတူၢ်ရ့ကျိာ်ဒီး အဒဲအီၤဒုးတယံာ်ဘၣ်. ဒီးဖဲလီၤဒုးဒီး အဝဲမံမံလီၤဒုးဒီး ပှၤ ဒီးမုၢ်နၤခီနီၤ တူၢ်ရ့သးလီၤသီမးဘီဘီန့ၣ်နီၤ. ဒီးဖဲလီၤဒုးဒီး အဆိကမိၣ်ဝဲဒၣ်အံၤဒုး တူၢ်ရ့သးဒုးလီၤမးတဘၢဘၢဒုး အဝဲဒုးကလဲၤထၢအီၣ်လီၤ မုၢ်ဝါဒုး လဲၤထၢအီၣ်လီၤဒုးဒီး အဝဲဒုးအီၣ်တလၢာ်ဘၣ်ဒုးက့ၤဆါယၤနီၤ. အဝဲဆိကမိၣ်ဝဲဒၣ်ဃဲယလီၤနီၤ. ဒီးဖဲလီၤဒုးဒီး အဝဲဒုးမုၢ်နၤတၢ်ခံးအီၤဒုးတလဲၤကွၢ်ယံၤဘၣ်. ဘၣ်မနုၤအဃိလဲၣ်ဒီး အဝဲပာ်လီၤသးလၢ တုၤမ့ၢ်လၢမုၢ်ဝါဟီၣ်လီၤမးကလဲၤထၢတူၢ်ရ့သးန့ၣ်သုနီၤ. သနာ်က့ဒုးကဒ့ကဒါန့ၣ် အတၢ်လီၤသီဘၣ် ကဒ့ကဒါန့ၣ် အတူၢ်ရ့သးန့ၣ်လီၤသီဘၣ်လီၤနီၤ. အကစၢ်န့ၣ်နၢ်ဟူဝဲနီၤ. သနာ်က့တလဲၤလံဝဲဘၣ်. ဒီးခိးခိးဝဲဒၣ်တုၤလၢမုၢ်ဝါလီၤဒုး တဘျီန့ၣ်ဒုးဒီး ဖဲလီၤဒုးဒီး အဝဲဝံၤလၢဝဲဒၣ်ကုဃာ်ဖးဒိၣ်တဒုနၤ, ဘၣ်မနုၤအဃိလဲၣ် ဆိကမိၣ်ဝဲဒၣ်အတိၢ်ဒုးသၣ်ဒုး မနၤကဒုးလီၤမးတဘၢဘၢဒုး အဝဲဒုးကကြီမးလၢကုဃာ်ဖးဒိၣ်တဒုညါနၤ, တဘျီဒီးဝံၤထီၣ်ကုဃာ်လီၤ လဲၤဝဲတိၢ်ရ့ၣ်ကျိာ်န့ၣ် လဲၤဝဲဒၣ်တိၢ်ရ့ၣ်ကျိာ်လီၤဒုး ဖဲလီၤဒုးဒီး အဝဲလဲၤဃုဝဲဒၣ်တိၢ်ရ့ၣ်သၣ်န့ၣ်, ပှၤလဲၤဃုဝဲဒၣ်တိၢ်ရ့ၣ်သၣ်လီၤဒုး အတၢ်န့ၣ်တထံၣ်ဝဲတိၢ်ရ့ၣ်သၣ်, တိၢ်ရ့ၣ်သၣ်ဟးအိၣ်မးလၢအံၤတဖျၢၣ်, လၢန့ၣ်တဖျၢၣ် အတၢ်န့ၣ်အိၣ်ကၢ်ကိးဖျၢၣ်လီၤနၤ. ပှၤဖဲလီၤဒုးဒီး အဝဲဆိကမိၣ်ဝဲတၢ်မနၤကအုဒီး တိၢ်ရ့ၣ်သၣ်ဒီးလီၤတဲာ်မးသီၣ်မးတဘၢဘၢညါဒီး ဆိကမိၣ်ဒီးတိၢ်ရ့ၣ်သၣ်ကအိၣ်ဝဲဒီဒူၣ်ညါ, သနာ်က့ဒီးတိၢ်ရ့ၣ်သၣ်ဒီးဟဲတုၤလၢအခီၣ်ထံးလီၤ, တထံၣ်တိၢ်ရ့ၣ်တိၢ်ရၣ်လဲၣ်နၤ. ပှၤဖဲလီၤဒုးဒီး အဝဲဆိကမိၣ်ဝဲတဘၣ်ဘၣ်နၤ, တကးဒံးဘၣ်န့ၣ်ဒုး တဘျီန့ၣ်ဒုး တၢ်ဝဲအီၤဒုးသးပှၢ်လံ, သးပှၢ်လီၤဒုးဒီး ဖဲလီၤဒုး အဝဲဆိကမိၣ်ဒၣ်တၢ်အံၤဒုး ဘၣ်သ့ၣ်သ့ၣ်ဒုး တၢ်ကလီၤတၢ်လီၤနီၤ. အဝဲဒုးတမ့ၢ်တိၢ်ရ့ၣ်သၣ်လီၤဘၣ်နၤ. တဘျီဒုး အဝဲထၢထီၣ်ဝဲဒၣ်တိၢ်ရ့ၣ်သၣ်ခံဖျၢၣ်သၢဖျၢၣ်ဖိန့ၣ်လီၤဒုးဒီး အဝဲဟဲက့ၤဝဲဒၣ်လၢအဒဲလီၤ. ဟဲက့ၤလၢအဒဲလီၤ တၢ်တိၢ်ရ့ၣ်သၣ်ခံဖျၢၣ်သၢဖျၢၣ် တမ့ၢ်တိၢ်ရ့ၣ်သၣ်ဖးဒိၣ်ဖးတုၤဘၣ်, ကစၢ်ကိးလီၤဝဲလီၤဒုးဒီး အီၣ်ဝဲလၢယံၤလီၤနၤ. ဒီးဖဲလီၤဒုးဒီး အဝဲအိၣ်အိၣ်ယံာ်ယံာ်လီၤဒုး အဝဲဒုးထီဘိန့ၣ်ဒုး တၢ်တဲတၢ်ပိၢ်န့ၣ်ဒုး အဝဲထံၣ်ဝဲဒၣ်ပှၢ်ကစၢ်တဂၤန့ၣ်က့နီၤ. ထံၣ်ဝဲဒၣ်ပှၢ်ကစၢ်တဂၤန့ၣ်လီၤ ထံၣ်ဝဲဒၣ်ဒ်သိး အတၢ်ဟဲဟးလၢအအိၣ်န့ၣ်, ဒီးအဝဲတဲဒၣ်န့ၣ်ဒ်သိး ပှၢ်ကစၢ်ဒီးသ့ၣ်ညါယံၤ နၢ်ဟူယံၤနီၤ. ပှၢ်ကစၢ်သနာ်က့န့ၣ် အမ့ၢ်တဲန့ၣ်ဒ်သိးအဝဲသ့ၣ်ညါနၢ်ဟူဝဲလီၤနၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢ ပှၢ်ကစၢ်တဂၤန့ၣ်ဒုးဒီး အဝဲဒုးဟဲဝဲဒၣ်လၢပှၢ်ဒဲကပၤလီၤဒုးဒီး ဒ်သိးအဝဲဟဲတဲဒၣ်ဝဲဒၣ်လီၤ တၢ်ဖုဘှၢ်တဂၤန့ၣ် ဟဲတဲဒၣ်တၢ်ဖုဘှၢ်တဂၤန့ၣ်လီၤဒုးဒီး အဝဲတဲဝဲဒၣ်န့ၣ်သုနီၤ. တဲဒၣ်အါ တဲဒိၣ်ဖုဘှၢ်ဧၢ တဲဝဲ, အံၤဒုးနဲနအိၣ်ဖဲဒုးအိၣ်ယံာ်ယံာ်အိၣ်ထၢထၢတသ့ဘၣ် တဲဝဲ, နကဘၣ်ပျီအိၣ်နလီၢ်လီၤ တဲ, နမ့ၢ်အိၣ်ဖဲဒုး တဲ, ကိးလီၤပှၤသူၣ်က့ၣ်တနီၤ ပှၤသးက့ၣ်တနီၤလီၤ တဲ, မ့ၢ်တိၢ်ဘၣ်လၢပှၤသူၣ်က့ၣ်သးက့ၣ်တခီဒီး ကမၤကီမၤခဲနၤ, အဃိန့ၣ်ဒုးဒီး နမ့ၢ်သ့ဒုး နဟးဃုအိၣ်က့ၤနလီၢ်လၢအဂုၤအဂၤတတီၤယါနီၤ. ပှၢ်ဖဲလီၤဒုးဒီး တၢ်တဲအပိၢ်န့ၣ်ဒုး တၢ်ဖုသးပှၢ်တဂၤန့ၣ်ဒုးဒီး အဝဲဟဲတဲဝဲဒၣ် ဖါတံၢ်တဂၤန့ၣ်ဟီဒုး ဖါတံၢ်တဂၤန့ၣ် အဝဲဒုးနၢ်ဟူဝဲကျုၤကျုၤလီၤနၤ. သနာ်က့ဖါတံၢ်တဂၤန့ၣ်ဟီဒုးဒီး အဝဲတတဲဆၢဘၣ်နၤဧၢ, တတဲဆၢဘၣ်လီၤဒုးဒီး ဖဲလီၤဒုး အဝဲခိးကနၣ်ဝဲယလီၤနၤ. ကနၣ်ဝဲဝံၤလီၤဒုး ဖဲလီၤဒုးဒီး အတၢ်န့ၣ်တရ့ဖိန့ၣ် အတၢ်လီၤမၢ်န့ၢ်အီၤလီၤ. တုၤမ့ၢ်လၢအတၢ်လီၤမၢ်လီၤဒုးဒီး တဘျီဒုးဒီး အဝဲဆိကမိၣ်ထီၣ်ဝဲ တၢ်လီၢ်တတီၤအံၤဒုး တအိၣ်ဖဲဖဲဘၣ်ဒီး ပှၤသးပှၢ်တၢ်ဝါဝါတဒုမးနီၤ. ဘၣ်သ့ၣ်သ့ၣ်ဒုး ပှၤကအိၣ်ဒီဒူၣ်ဒီထၢ ပှၤလၢအသံလဲၤသ့က့ၤဘၣ်သ့ၣ်တဖၣ်န့ၣ်ဒုးဒီး ကအိၣ်ဖဲဖဲအံၤကလီၤမးနၤ. ပှၢ်ဖဲလီၤဒုးဒီး အဝဲဆိကမိၣ်ထီၣ်ဝဲကလီၤ. ပှၢ်သနာ်က့ဒီး အဝဲကပျီအီၣ်လီၢ်ကျဲဒီး တၢ်တညီလၢအဂီၢ်ဒီး ဘၣ်မနုၤအဃိလဲၣ်န့ၣ် အဝဲအီၤဒုးတၢ်အိၣ်ဝဲလီၤ အကျိၤအကျဲလၢာ်ကၠီလံအဃိန့ၣ်ဒုးဒီး ကလဲၤအိၣ်ဒီးတၢ်လီၢ်လၢအသီလီၤဒုးဒီး ကဘၣ်သူၣ်အီၤဒီးလၢသီလီၤဒုးဒီး ပှၢ်ဖဲလီၤဒုးဒီး အဝဲဆိကမိၣ်အတၢ်အံၤဒုး နးဂ့ၤဖှီၣ်ဂ့ၤ ဘီၣ်ဂ့ၤညီဂ့ၤ ဘၣ်နးဂ့ၤဘၣ်ကီဂ့ၤဒုး တပျီညီလီၤလီၢ်ဘၣ်. ကအိၣ်ညီဝဲဖဲဖဲအံၤလီၤနၤ. ကအိၣ်တုၤညီဝဲဒၣ်လၢအသးပှၢ်သံတစုန့ၣ်သုနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ဖုသးပှၢ်တဂၤန့ၣ်ဒုး ဟဲတဲအီၤသနာ်က့န့ၣ်ဒုးဒီး အဝဲတပျီဝဲဘၣ်, တက့ၤဝဲဒၣ်လၢအဟံၣ်ဘၣ်နီၤ. ဒီးဖဲလီၤဒုးဒီး တၢ်အိၣ်ဝဲဒၣ်န့ၣ် အိၣ်ကြၢးဝဲဒၣ်ဖဲ ပှၢ်တပှၢ်န့ၣ်ယလီၤနၤ. အိၣ်ဝဲဖဲလီၤဒုးဒီး အတၢ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ယံာ်ထီၣ် ကဘၣ်ထီၣ်ဝဲထဲတလါခံလါအဆၢကတီၢ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒုးဒီး အတၢ်န့ၣ်တဟဲဝဲဒၣ်လၢ ဖုသးပှၢ်အဂၤန့ၣ်ဘၣ်နီၤ. အဝဲဟဲဝဲဒၣ်ဒ်သိးလၢ ပှၢ်ကစၢ်အဂုၤအဂၤန့ၣ်သုနီၤ. ဒီးဖဲလီၤဒုးဒီး အဝဲဟဲကိးဝဲဒၣ်န့ၣ် ဝ့ၢ်ဖါတံၢ်, ဝ့ၢ်ဖါတံၢ်, ပှၢ်ဖဲလီၤဒုးဒီး တၢ်တဲဝဲဒီး မ့မ့ၢ်ဖါတံၢ်တဂၤန့ၣ် အဆၢကတီၢ်ဘၣ်လၢအဝဲမံဒီး အမံလီၤဒုး ပှၢ်ဒ်သိးနၢ်ကုလီၤန့ၣ်, နၢ်ကုလီၤလီၤဒီး ဆိကမိၣ်ဝဲမ့ၢ်မတၤတဂၤဟဲကိးယဲဒၣ်တဂၤန့ၣ်. တဘျီဒုးဒီး ဖဲလီၤဒုးဒီး အဝဲဟံးထီၣ်ဝဲဒၣ်အဒါမံန့ၣ်, ဟံးထီၣ်ဝဲဒၣ်အဒါမံလီၤဒုးဒီး အဝဲလ့ဝဲဒၣ်အခိၣ်ဃၢၤန့ၣ်, လ့ဝဲလီၤဒုးဒီး တထံၣ်ဝဲယဲဘၣ်နီၤ. ဒီးတရ့ဖိလီၤဒုးဒီး တၢ်တဲဝဲဒုး တၢ်ကလုၢ်န့ၣ် ဟဲသီၣ်လီၤလံနၤ, ဝ့ၢ်ဖါတံၢ်, ဝ့ၢ်ဖါတံၢ် ပကဟဲမံလီၤနၤ, တၢ်တဲအီၤ. ပှၢ်ဖဲလီၤဒုးဒီး အဝဲဂဲၤထၢၣ်နီၣ်ဝဲဒၣ်ရူၢ်န့ၣ်နၤ, နီၣ်ဝဲဒၣ်ဒုး အမဲာ်ဒုးတပှၢ်မိၢ်မိၢ်နီၢ်နီၢ်လံတဘျီဒုး, တုၤမ့ၢ်လၢအမဲာ်တပှၢ်မိၢ်မိၢ်နီၢ်နီၢ်လီၤဒုး ဖဲလီၤဒုး အဝဲဟးလ့ဝဲဒၣ်တၢ်ခိၣ်တၢ်ဃၢၤန့ၣ်နၤ, ဟ ဟးလံဟးလံလီၤဒုဒီး တၢ်န့ၣ်ဒုလၢသ့ၣ်ဖးဒိၣ် ပှၤက့ၤလီၤလၢထံကျိပူၤတကပၤန့ၣ်နၤဧၢ. ဒီးဖဲန့ၣ်အဝဲလံလီၤဝဲလီၤဒုဒီး အဝဲထံၣ်ဝဲဒၣ်လၢပှၤက့ၤလီၤခံဂၤနၤဧၢ, ထံၣ်ဝဲပှၤက့ၤလီၤလီၤဒုဒီး ဖဲလီၤဒုအဝဲ လ့ကွၢ်ဝဲဒၣ်န့ၣ် လ့ကွၢ်လ့ကွၢ်လီၤဒုဒီး တၢ်န့ၣ်ဒု တကွၢ်လီၤလီၢ်ခံဘၣ် မ့ၢ်တဲပြၢပှၤကညီဧါ. သနာ်က့န့ၣ်ဒုဒီး အဝဲဆိကမိၣ်ထီၣ်ဝဲလံ အဝဲဒုတမ့ၢ်ပှၤကူပှၤကညီဘၣ်နီၤ, ဘၣ်သ့ၣ်သ့ၣ်ဒုကမ့ၢ်ဝဲဒၣ်ပှၢ်ကစၢ်လီၤ. သနာ်က့ဒုတလဲၤလူၤပိာ်ထွဲဝဲခံဘၣ်နီၤ. ဒီးဖဲလီၤဒုဒီး တၢ်န့ၣ်ဒုတုၤမ့ၢ်လၢအဝဲက့ၤမံဘၣ်သး မံအဝဲတၢ်တယိာ်လီၤဒုဒီး အတၢ်န့ၣ်မံမီၢ်ဝဲဒၣ်လၢပှၢ်ကစၢ်ခိၣ်ဒိၣ်လီၤကတၢၢ် အဝါဝါတဂၤန့ၣ်ဒု အတၢ်ဟဲတဲအီၤနီၤ, အတၢ်တဲ ဒီးတၢ်လၢတၢ်လီၢ်တတီၤဒု တၢ်လီၢ်ဆူၣ်မး အဃိန့ၣ်ဒုဒီး တၢ်ကဟဲကွဲလွဲန့ၢ်န့ၣ်နၤနီၤ. အဃိန့ၣ်ဒုဒီး တၢ်မ့ၢ်ဟဲကိးနၤဂ့ၤ တၢ်မ့ၢ်ကိးကွဲနၤ လဲၤလၢအံၤလဲၤလၢန့ၣ်သ့ၣ်မနုၤန့ၣ် တလိၣ်လဲၤပိာ်ခံညီညီတဂ့ၤနၤ. တၢ်တဲအပိာ်န့ၣ် မ့မ့ၢ်ပှၢ်ကစၢ်လၢအခိၣ်ဒိၣ်လီၤကတၢၢ်တဂၤန့ၣ်ဒီး အသးဂ့ၤနီၤ. မ့မ့ၢ်လၢဒ်သိးအခ့အပှၤအဖိအလံၤသ့ၣ်တဖၣ်န့ၣ်ဒီး အသူၣ်တဂ့ၤသးတဂ့ၤကိးဂၤဒဲးယဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲမံမီၢ်ဂ့ၤဝဲဒၣ်ဒ်န့ၣ်အဃိန့ၣ်လီၤဒီး ဆိကမိၣ်ဝဲဒၣ်အါ တၢ်အံၤဒုတၢ်အံၤဒုတကဲထီၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢပှၢ်တပှၢ်ဒု ပှၢ်လၢအဆူၣ်အကိၤလီၤ. သနာ်က့န့ၣ်ဒုဒီး ပှၢ်တပှၢ်ဒုဒီး ဆူၣ်ထဲလဲၣ်ထဲလဲၣ်ဒု ယတပျံၤဘၣ်. သနာ်က့န့ၣ် ယကအိၣ်ဂ့ၤအိၣ်ဝါလီၤနၤ. အဝဲပာ်လီၤဝဲသးဒ်န့ၣ်ယလီၤနၤ. ပာ်လီၤဝဲသးဒ်န့ၣ်လီၤဒုဒီး အဝဲစဲးအိၣ်ဝဲဒၣ်ပှၢ်တပှၢ်န့ၣ်နၤ. အိၣ်အိၣ်အိၣ်လီၤဒုဒီး ဖဲလီၤဒုဒီး အဝဲ တၢ်အိၣ်ဝဲယံာ်ယံာ်လီၤဒုဒီး ကဘၣ်ဟးဃုအီၣ်ဒ့ၣ်ဃုအီၣ်ညၣ်ယလီၤ. ဒီးဖဲလီၤဒုဒီး တၢ်တဟါန့ၣ်ဒုဒီး အဝဲဒုလဲၤလီၤဃုအီၣ်ဝဲဒ့ၣ်ဃုအီၣ်ဝဲညၣ်န့ၣ်သုနီၤ. လဲၤလီၤဒုဒီး ဖဲလီၤဒုဒီး ဒ်သိးတၢ်ဟဲတဲတပျၢ်နၤန့ၣ် တၢ်တဲအီၤနဃုအီၣ်ဒ့ၣ်ဃုအီၣ်ညၣ်န့ၣ် ဃုအီၣ်အါတဂ့ၤနီၤ. ဃုအီၣ်ဖဲနကစၢ်အီၣ်ဂီၢ်အီၣ်ဂီၢ်န့ၣ်ကဲလီၤ. နတဘၣ်ဃုလီၤပံၣ်လီၤပာ်ထဲထဲန့ၣ်တဂ့ၤနီၤ. ဒီးဖဲလီၤဒုဒီး အဝဲကနၣ်ဒီးဝဲအါ တၢ်ဒုတၢ်ဟဲမၤဒီး တၢ်ဟဲတဲပျၢ်ဒီးအနၢ်လံမုၢ်နၤ. အဃိန့ၣ်ဒုဒီး ဒ်တၢ်တဲအသိးန့ၣ်ဒုဒီး အဝဲဒုကမၤဝဲဒၣ်ဒ်တၢ်တဲအသိးန့ၣ်လီၤနီၤ. တဘျီဒုဒီး အဝဲလဲၤလီၤဃုအီၣ်ဝဲဒၣ်ညၣ်န့ၣ် လဲၤလီၤဃုအီၣ်ဝဲဒၣ်ညၣ်လီၤဒုဒီး လဲၤလီၤဃုအီၣ်တၢ်တဲအပိာ်န့ၣ် ပှၤတဲအီၤသနာ်က့ဒု အဝဲဒုတချုးလၢအဝဲထံၣ်ညၣ်ဒံးဘၣ်ခါဒုဒီး အဝဲဒု အသးလိၣ်ထီၣ်ယလီၤ တဃုအီၣ်ဝဲအါအါယဘၣ်. ပှၤသနာ်က့န့ၣ်ဒုဒီး တၢ်တဲအပိာ်န့ၣ်ဘၣ်ဒီး တုၤမ့ၢ်လၢအဝဲလဲၤဃုအီၣ်ညၣ်လီၤ ဘၣ်ဒီးတၢ်ကဒုးထံၣ်အီၤညၣ်သ့ၣ်အါအါဂီၢ်ဂီၢ်လီၤနၤဧၢ. ဖဲလီၤဒုဒီး အဝဲထံၣ်ဝဲဒၣ်ညၣ်သ့ၣ်တဖၣ်န့ၣ်နၤဧၢ. ထံၣ်ဝဲညၣ်လီၤဒီး ပှၢ်သူၣ်ခုသးခုဝဲန့ၣ် သူၣ်ခုသးခုလီၤဒုဒီး ဖဲလီၤဒုဒီး အဝဲ ဘျၢၣ်ဝဲဒၣ်န့ၣ် ဘျၢၣ်ဝဲဒၣ်ဆဲးဝဲဒၣ်လီၤဒီး ပီကါကြၢ်န့ၣ်သုနီၤ. ဒီးဖဲလီၤဒုဒီး အတၢ်န့ၣ်ဒုမၤအီၣ်ဝဲဒၣ်န့ၣ်နၤ, မၤအီၣ်ဝဲဒၣ်န့ၣ်ဒီး အတၢ်န့ၣ်ဒု ဆိကမိၣ်အါကမၤအီၣ်တတၢဒုကမၤအီၣ်တကပၤဂီၢ်လီၤနၤ. ပှၢ်ယံာ်ယံာ်လီၤဒု အတၢ်န့ၣ်ဃုအီၣ်ဝဲဒၣ်ဒ်ယံာ်န့ၣ် ဒ်မုာ်ထီၣ်ဒၣ်အီၤ ဒ်ယံာ်န့ၣ် ဒ်မုာ်ထီၣ်ဘၣ်အီၤလီၤဒု အတၢ်န့ၣ်န့ၢ်အါထီၣ်ဝဲကွ့ၢ်ကွ့ၢ်န့ၣ် တုၤမ့ၢ်လၢန့ၢ်အါထီၣ်ကွ့ၢ်ကွ့ၢ်လီၤဒု တရ့ဖိန့ၣ်ဒု လၢတၢ်ကပၤထံးန့ၣ်နၤဧၢ, တၢ်ကွံာ်ဒီး မဲာ်ဖိကၠါသီၣ်မးပြၤ ပှၢ်ဖဲလီၤဒုဒီး အဝဲမၤထီၣ်ခိၣ်လ့ထီၣ်ဝဲတၢ်ကပၤထံးန့ၣ်, လ့ထီၣ်ဝဲတၢ်ကပၤထံးလီၤဒု အတၢ်န့ၣ်ဒု ဒ်သိးတၢ်နံၤသီၣ်န့ၣ် သီၣ်မးကံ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 န့ၣ်နၤ. ပှၢ်ဖဲလီၤဒုဒီး အဝဲသ့ၣ်ညါလီၤသးလံ အဝဲဒု တဃုအီၣ်ညၣ်အါလီၤဘၣ်နၤ. ဒီးဖဲလီၤဒုဒီး အဝဲပျၢ်လီၤက့ၤဝဲဒၣ်ညၣ်တနီၤ, ပျၢ်က့ၤဝဲညၣ်တနီၤလီၤဒုဒီး ဖဲလီၤဒုဒီး အဝဲဟဲက့ၤထီၣ်ဝဲဒၣ်န့ၣ်, ဟဲက့ၤထီၣ်ဝဲလီၤဒုဒီး လၢအလီၢ်ခံန့ၣ်နၤဧၢ, ဒ်သိးတၢ်ကွဲးထွဲလီၤ တၢ်ကွဲးထွဲခံလီၤလၢာ်န့ၣ်သုနီၤ, သီၣ်မးကျၢၤယၤန့ၣ်လၢအလီၢ်ခံန့ၣ်, ဒီးဖဲလီၤဒုဒီး တုၤမ့ၢ်လၢတၢ်ကွဲးထွဲအလီၢ်ခံလီၤလၢာ်လီၤဒု အဝဲကွၢ်လီၤဝဲဒၣ်န့ၣ်, တထံၣ်ဝဲဒၣ်နီတမံၤယဘၣ်, သနာ်က့ဒ်လီၢ်လီၤတဲာ်အီၤဒုန့ၣ်, ဒ်သိးလၢၢ်ဖိဆံးတမ့ၢ်ယဘၣ်နၤဧၢ, တၢ်တဲအပိာ်န့ၣ်ဒု ကဘၣ်မ့ၢ်လၢၢ်ဖးဒိၣ်ယလီၤ. ဒီးဖဲလီၤဒုဒီး တၢ်န့ၣ်အိၣ်အိၣ်အိၣ်လီၤဒုဒီး အဝဲဆိကမိၣ်ဒၣ် တၢ်အံၤဒု တၢ်လီၤတၢ်လီၤဝဲဒု, တၢ်လီၤအီၣ်လီၤမးနီၤ. တရ့ဖိလီၤဒု အဝဲဟဲက့ၤလီၤ, ဟဲက့ၤဟဲက့ၤလီၤဒု လၢလီၢ်ခံန့ၣ် ဒ်သိးတၢ်ကွဲးထွဲခံလီၤလၢာ်န့ၣ်သုနီၤ, သီၣ်မးပြၤဒီးနၤ, ပှၢ်ဖဲလီၤဒုဒီး အဝဲဆိကမိၣ်တၢ်အံၤဒု မ့ၢ်မနုၤဒုလဲၣ်နၤဧၢ, တယာ်တဘၣ်လဲၣ်နၤ. တဘျီဒုဒီး တၢ်တဲအီၤဒီး တၢ်ဖါတံၢ်ဧါန့ၣ်အီၤဒု အဝဲတပျံၤတၢ်ဖုးအီၤနီတဘျီဘျီ, အဝဲတၢ်လီၤ တနာ်က့တကးဘၣ် တၢ်ဒုးထံၣ်အီၤလၢအမဲာ်အီၤဒီး အဝဲတပျံၤတၢ်ယံၤဘၣ်နီၤ. ခီဖျိလၢအဝဲမၤတၢ်ဂ့ၤတၢ်ဝါအဃိန့ၣ်ဒုဒီး အဝဲဆိကမိၣ်သးလၢကထံၣ်တၢ်ဂ့ၤတၢ်ဝါယံၤလီၤမးနီၤ. ဒီးဖဲလီၤဒုဒီး တၢ်န့ၣ်ဒုတၢ်ကွဲးထွဲအီၤ အဝဲယံာ်ထီၣ်ယဲလီၤဒုဒီး အဝဲဟဲက့ၤထီၣ် ဒ်ယံာ်ဒ်ယံာ်ထီၣ်က့ၤဝဲဒၣ်ထံကျိန့ၣ်နီၤ. တုၤမ့ၢ်လၢအတၢ်ယံာ်ထီၣ်လၢထံကျိလီၤဒုဒီး အတၢ်န့ၣ် ဘူးထီၣ်လၢအဒ့လီၤဒုဒီး တသီၣ်တသဲတၢ်နီတမံၤယံၤဘၣ်နီၤ. ဒီးတသီၣ်တသဲနီတမံၤလီၤဒုဒီး အဝဲဟဲက့ၤထီၣ်ဝဲတုၤဒၣ်လၢအဒဲန့ၣ် ဟဲက့ၤထီၣ်တုၤလၢအဒဲလီၤဒုဒီး ဖဲလီၤဒုဒီး အဝဲဒု မၤက့ၤဝဲဒၣ်ညၣ်န့ၣ်သုနီၤ. မၤသံဝဲဒၣ်ညၣ်လီၤဒုဒီး ဖီတ့ၤအီၣ်က့ၤဝဲန့ၣ် ဖီတ့ၤအီၣ်ဝဲဝံၤလီၤဒုဒီး အီၣ်မ့ၤအီထံဝံၤလီၤ အိၣ်ဘှံးအိၣ်သါလီၤဒီး အဝဲမံဝဲန့ၣ်နီၤ. ဒီးမ့မ့ၢ်လၢအဖိမါဒံၣ်ဖိအဒု ပှၢ်တၢ်တဂီၤန့ၣ်ဒုဒီး အဝဲလဲၤလီၤဟးဝဲဒၣ်လၢအပၢ်အိၣ်န့ၣ် လဲၤလီၤဟးလီၤဒုဒီး တၢ်တဲအပိၢ်န့ၣ်ဒု မ့မ့ၢ်လၢ အဒံၣ်အဖိဖိလံၤလၢ်န့ၣ်ဒုဒီး တၢ်လီၤဆူၣ်ဝဲ တၢ်လီၤဆူၣ်လီၤဒုဒီး ဖဲလီၤဒုဒီး အဝဲတၢ်သီၣ်သ့ၣ်မနုၤဒ် ဘၣ်သ့ၣ်သ့ၣ်ကနၣ်ဃုလီၤနီၤ. ဒီးဖဲလီၤဒုဒီး မ့မ့ၢ်လၢအဝဲတခီဒီး အဝဲတဲဒၣ်အဖိလံၤသ့ၣ်တဖၣ်န့ၣ်နီၤ. တဲဒၣ်ဖိလံၤသ့ၣ်ဧၢ တဲဝဲ အံၤဒု သုဝဲသ့ၣ်ဟးဃုအီၣ်တၢ်တဘၣ်ဃုအီၣ်တၢ်ယံာ်ယံာ်ယီၤယီၤတဂ့ၤ တဲဝဲ ဟးဃုအီၣ်တၢ်ဖဲဖဲကျိးပူၤအံၤကဲလီၤ တဲဝဲ. ဘၣ်မနုၤအဃိလဲၣ်န့ၣ် သုမ့ၢ်ဟးဃုအီၣ်တၢ်ယံာ်ယံာ်ယီၤယီၤဒုဒီး တဂ့ၤလၢသုဂီၢ်ဘၣ်နီၤ. တကးဒံးဘၣ်န့ၣ်ဒုဒီး ဖဲသုဟးဃုအီၣ်တၢ်ဖဲကျိး ဟးဒ့အီၣ်တၢ်ဒိးတၢ်လၣ်ဖဲကျိးပူၤအဆၢကတီၢ်န့ၣ်ဒုဒီး သုတဘၣ်ဟးကိးပသူတဂ့ၤ, သုတဘၣ်ဟးတဲတၢ်ဖးဒိၣ်ဖးဒိၣ်တဂ့ၤနီၤ. တကးဒံးဘၣ်န့ၣ်ဒုဒီး ပှၤမ့ၢ်ကိးသုတၢ်ကလုၢ်မ့ၢ်သီၣ်တမံၤမံၤအီၤဒုဒီး သုတဘၣ်ဟးကိးဆၢကြီတဂ့ၤနီၤ. အဝဲမၢလီၤဝဲဒၣ်အဖိလံၤသ့ၣ်တဖၣ်န့ၣ်လီၤဒုဒီး အဖိလံၤသ့ၣ်တဖၣ်န့ၣ်အီၤဒုဒီး တၢ်ကနၣ်ကလုၢ်ယံလီၤနီၤ. သနာ်က့န့ၣ်ဒုဒီး ဖဲဖဲလီၤဒုဒီး မ့မ့ၢ်လၢအလံၤတဂၤဟီဒုဒီး အဝဲဒု တၢ်ဖးဒိၣ်လံ တၢ်တဲအဖိန့ၣ်ဒု မုၣ်ကနီၤ ဒ်သိးမုၣ်ကနီၤရုၢ်ထီၣ်တစဲးလံနီၤ. ဒီးဖဲလီၤဒုဒီး အဝဲလဲၤယံၤဒီး လဲၤလီၤဒုဒီး ဖဲလီၤဒုဒီး အဝဲဖီဝဲဒၣ်မ့ၤန့ၣ် မုၢ်ဆါဂီၤန့ၣ် ဖီဝဲဝဲမ့ၤလီၤဒုဒီး တၢ်န့ၣ်ဒု ဖီဖီလီၤဒုဒီး တၢ်န့ၣ်လၢ မုၢ်ကဘၣ်လီၤဆၢကတီၢ် ပှၤတချုးပှၤအီၣ်မ့ၤဆၢကတီၢ်န့ၣ်သုနီၤ, ဆိကမိၣ်ဝဲဒၣ်ကလဲၤကိးက့ၤဝဲဒၣ်အဖုမ့ၤဒီး အဖံမ့ၤန့ၣ် ပှၢ်ဖဲလီၤဒုဒီး အဝဲလဲၤကိးဝဲဒၣ်အဖံဒီးအဖုန့ၣ်နီၤ, အဖံဒီးအဖုအီၤဒု အိၣ်ဝဲဒၣ်လၢကျိးပူၤန့ၣ်, ဒီးဖဲလီၤဒုဒီး အဝဲလဲၤကိးဝဲဒၣ် ဝ့ၢ်ဖံ ဝ့ၢ်ဖု ဟဲက့ၤအီၣ်မ့ၤနီၤ, ပှၢ်ဖဲလီၤဒု တၢ်ဒုးဒီးညါန့ၣ် ပှၢ်ပူၤဂဲၤ ပှၢ်တဘ့ၣ်န့ၣ်န့ၣ် အဝဲန့ၣ်ဒု ဒီးဖဲလီၤဒုဒီး လၢအဝဲနၢ်ဟူလီၤဒုဒီး အဝဲဖုးဘၣ်သးယံလီၤနီၤ, ဖုးဘၣ်သးလီၤဒုဒီး ဖဲလီၤဒုဒီး အဝဲ ဟဲက့ၤကရီစံၣ်ဝဲဒၣ်လၢအဒဲန့ၣ်, ဟဲက့ၤကရီစံၣ်ဝဲဒၣ်လၢအဒဲလီၤဒုဒီး တၢ်လၢအဒဲအီၤဒုဒီး ပှၤဖိသၣ်အိၣ်တဂၤခံဂၤယံလီၤ, ဒီးဖဲလီၤဒုဒီး ပှၤတဲဝဲအီၤန့ၣ်နီၤ, ပှၤတဲအီၤဒီး ဘၣ်လဲၣ်နီၤနီၤ နဟဲက့ၤစံၣ်မၤတဘၢဘၢအံၤ, တဲဝဲဒၣ်သးလဲၤကိးဖံဖံဖုမ့ၤဒီး တဲတၢ်ဒုးဒီးမၤသးတဘၢဘၢညါတဲ, သးတနၢ်ဟူဘၣ်နီတဘျီဘျီလဲၣ်နီၤ, ဒီးဖဲလီၤဒုဒီး ပှၤတဲဝဲအီၤန့ၣ်နီၤ, ပှၤတဲအီၤ မ့ၢ်ယဲဖံဖံဖုကိးဆၢနၤနီၤ ပှၤသံကွၢ် လီၤတဲဒၣ် တဲသးတနၢ်ဟူဘၣ် သးနၢ်ဟူဘၣ်လၢတၢ်ဒုးဒီးသးညါ, တဲဒၣ်ဒ်သိး ဝၤ ပှဲၤမးပှၢ်ပှၢ်ပူၤန့ၣ်တဲ ပှၤဒုးဒီးန့ၣ်, ဒီးဖဲလီၤဒုဒီး တၢ်န့ၣ်ဒုအိၣ်တရံးဖိဒီး အဖံဒီးအဖုအီၤဒုဒီးလဲၤ ကျီဃိထီၣ်ဝဲဒၣ်အကျိးဝံၤလီၤဒီး ဟဲက့ၤထီၣ်ဝဲန့ၣ်နီၤ, ဟဲက့ၤလီၤဒုဒီး အဝဲတဲဝဲဒၣ်အဖံဖုန့ၣ်, တဲဒၣ်ဖံဖုဧၢတဲဝဲ ဒီးသးလဲၤကိးသုမ့ၤမုၢ်ဂီၤဒီးတဲ ပှၤဒုးဒီးမၤသးတပူၤန့ၣ်တဲဝဲ ပှဲၤမးပှၢ်တဘ့ၣ်အပူၤန့ၣ်တဲ, ဒီးဖဲလီၤဒုဒီးအဖုအီၤဒုသ့ၣ်ညါဝဲနီၤ, အဖုန့ၣ်ဘၣ်မနုၤအဃိလဲၣ်န့ၣ်, တၢ်လီၤတၢ် တၢ်လီၤဆူၣ်တၢ်လီၤတၢ် တၢ်ထံၣ်ဒုးထံၣ်ဖုအီၤဒု မးမးလီၤအဃိန့ၣ်ဒုဒီး အဖုအီၤဒုသ့ၣ်ညါလီၤဒု အဖုတဲဝဲအီၤန့ၣ်နီၤ, အဖုတဲအီၤ ယတဲသုလံမ့ၢ်ယါ ဘၣ်မနုၤအဃိလဲၣ် တၢ်လီၢ်ဝဲဒု တမ့ၢ်တၢ်လီၢ် လၢအခုၣ်အမုာ်ဘၣ်နီၤ, ကဲဒၣ်တၢ်လီၢ်လၢအဆူၣ်အကိၤလီၤ. အဃိန့ၣ်ဒုဒီး သုတဘၣ်ဟးကိးကြီတၢ်တဂ့ၤ, ဒီးသုတဘၣ်ဟးတဲကြီတဂ့ၤနီၤ. သုဟးကိးပသူကြီန့ၣ်ဒုဒီး တၢ်ကကိးဆၢသုဘၣ်သ့ၣ်ကအိၣ်မးနီၤ. ဒီးဖဲလီၤဒုဒီး အဝဲတဲဒၣ်အဖုန့ၣ် တဲဒၣ်ဒီးဖုဧၢတဲ, ပဆိကမိၣ်သးဒီးပလဲၤကိးအီၣ်သုမ့ၤလီၤနီၤ. လဲၤကိးမ့ၤဒီးတဲဝဲ, တၢ်ဒုးဒီးပသ့မးပှၤတဘၢဘၢလီၤဒီး ပပျံၤတၢ်လၢာ်လီၤဒီး ဖဲလီၤဒု အဝဲတဲဒၣ်အဖံန့ၣ် တဲဒၣ်ဖံဧၢတဲ, ပက့ၤထီၣ်တဲဝဲ, တက့ၤထီၣ်ဘၣ်ဒီး သးဝဲဒၣ်ဒီးသးအိၣ်တဘူၣ်ဘၣ်နီၤ. ပှၢ်ဖဲလီၤဒုဒီး မုၢ်အီၤဒီးဃ့ၢ်လီၤလံတဘျီဒီး, မုၢ်ဃ့ၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢအဖုတခီဒီး အဝဲတဲဝဲဒၣ်အဖံန့ၣ်, တဲဒၣ်က့ၤထီၣ်ယလံၤကျါအံၤတဲ, ဘၣ်မနုၤအဃိလဲၣ်န့ၣ်တဲ, ဖိဒံဖိသၣ်ယါအံၤမ့ၢ်သ့န့ၣ် တလိၣ်ဟဲဘၣ်နီၤ. ဒီးဖဲလီၤဒုဒီး အဖံအီၤဒုကတဲာ်ကတီၤက့ၤကုၢ်အိၣ်ဃ့ၢ်ဝဲလီၤဒုဒီး ကွၢ်က့ၤဝဲဒၣ်အလံၤလၢ်လီၤဒုဒီး က့ၤထီၣ်က့ၤဒီးဝဲဒၣ်သဝီန့ၣ်, မ့မ့ၢ်လၢအဖုတခီဒီး အဝဲဒုအိၣ်တ့ၢ်ဒီးဝဲဖဲပှၢ်တပှၢ်န့ၣ်နီၤ, အိၣ်တ့ၢ်ဒီးဝဲဖဲပှၢ်တပှၢ်လီၤဒုဒီး တၢ်တဲဝဲဒု တၢ်တနၤန့ၣ်ဒုဒီး တၢ်ဟဲတဲဒီးလံနီၤ, တၢ်ဟဲတဲအီၤလီၤဒုဒီး တၢ်တဲဝဲအီၤန့ၣ်နီၤ, တၢ်တဲအီၤ ဖါတံၢ်ဧၢ, နဟဲကွဲလီၤဒ်နဖိနဖိနလံၤလၢ်ဒု ကွဲအါတဂ့ၤ, နကွဲအါဒုဒီး နတၢ်ကလီၤမၢ်န့ၣ်နၤနီၤ. ပှၢ်ဖဲလီၤဒုဒီး ဖါတံၢ်တဂၤန့ၣ်ဒု အဝဲပျံၤညါမးဒၣ်ယလီၤ. ဘၣ်မနုၤအဃိလဲၣ်န့ၣ် တဲမၢဝဲဒၣ်ပှၤဖိသၣ်ဟဲဘၣ်နီၤ. တၢ်လၢပှၤဖိသၣ်နသ့ၣ်ညါတၢ်လီၤ အဝဲမ့ၢ်လဲၤတၢ်လီၢ်တပှဲၤတပှဲၤ အဝဲကိးပသူတၢ်မုာ် တကးဒံးဘၣ်န့ၣ်ဒု ကတၢၢ်မုာ်မးနီၤ. ဒီးဖဲလီၤဒုဒီး အဝဲဒ်သိးပှၢ်ကစၢ်န့ၣ် တဲအဲၣ်မၢဝဲဒၣ် ဖိသၣ်သ့ၣ်တဖၣ်န့ၣ်ဟဲဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒုဒီး အဝဲလၢအဒ်သိးပှၤဟဲတဲကသွံအီၤအသိးန့ၣ်ဒုဒီး အဝဲတဲဝဲဒၣ်န့ၣ်နီၤ, တဲဒၣ်အၢတဲ ဒီးလၢခံဒု တၢ်တမၢဒီး တၢ်လံၤလၢဟဲလီၤဘၣ်နီၤ, တၢ်တမၢပှၤဖိဒံဖိသၣ်ဟဲလီၤဘၣ်တဘျီဒု ဒီးဖဲလီၤဒုဒီး အဝဲဒ်သိးအဝဲတဲဒၣ်လီၤ ပှၢ်ကစၢ်သ့ၣ်သ့ၣ်လီၤမး, ဖါတံၢ်တဂၤန့ၣ်တခီဒီး တၢ်ဒ်သိးအဝဲထံၣ်ဝဲဒၣ် အဝဲတဲအိၣ်သကိးတၢ်သ့လီၤမးနီၤ. သနာ်က့မ့မ့ၢ်ပှၤဂုၤပှၤဂၤဒုဒီး အဝဲတထံၣ်ဝဲဘၣ်နၤဧၢ, ဒ်သိးပှၢ်ကစၢ်သ့ၣ်အီၤဒီး အဝဲဒုထံၣ်ဝဲညီမး, လၢပှၤကထံၣ်အီၤအဂီၢ်ဒုတအိၣ်ဘၣ်, ပှၤထံၣ်အီၤဒီးပှၤထံၣ်တသ့ဘၣ်နၤ, ပှၤထံၣ်အီၤသ့ဖဲဖါတံၢ်တဂၤန့ၣ်လီၤနၤ. ဒီးဖဲလီၤဒုဒီး အတၢ်န့ၣ်ဒု ယံာ်ထီၣ်ယံာ်ထီၣ်လီၤဒု ပှၢ်ဖါတံၢ်တဂၤန့ၣ် ဆိကမိၣ်ထီၣ်ဝဲတၢ်အံၤဒု အိၣ်ဖဲဖဲဒုဘၣ်ဒီးတကဲထီၣ်လီၤဘၣ်. မ့ၢ်အိၣ်ဖဲဖဲမးမးဒု ဒီးပှၢ်ကစၢ်လၢဒု ကမၤဒၢၣ်မၤလီၤဘၣ်ဖုးအီၤဒီး ကမၤအၢမၤသီဘၣ်ဖုးအီၤလီၤ တၢ်ကီတၢ်ခဲအီၤဒီးကတုၤအိၣ်ဝဲဘၣ်ဖုး, အဃိန့ၣ်ဒုဒီး ဘၣ်သ့ၣ်သ့ၣ်ဒု မ့ၢ်တပျီအိၣ်လီၢ်ပျီအိၣ်ကျဲဘၣ်ဒုဒီး အဝဲဒုကဘၣ်က့ၤထီၣ်အိၣ်လၢသဝီလီၤနၤ. ဒီးဖဲလီၤဒုဒီး အဝဲဆိကမိၣ်ဝဲဒၣ်ဒ်န့ၣ်လီၤနၤ. သနာ်က့ဒီး အဝဲကပာ်တ့ၢ်က့ၤဝဲတၢ်ဖိတၢ်လံၤလၢန့ၣ်ဒု ပာ်တ့ၢ်ဝဲဒုသးတတိၤယဘၣ်. တၢ်ဘၣ်မနုၤအဃိလဲၣ် အဝဲသူၣ်လီၤပာ်တၢ်ဖိတၢ်လံၤအီၤဒု ဒီဒူၣ်ဒီထၢတခိးဧါ မ့ၢ်မနုၤဒုဧါ မနုၤလဲၣ် ဃိးဧါဒီဒူၣ်လံဒီး အတၢ်န့ၣ်အီၤဒီး သ့အီၣ်ဝဲအသၣ်လၢာ်လံအဃိန့ၣ်ဒီး ပာ်တ့ၢ်ဝဲ ပာ်တ့ၢ်ဝဲသးတတိၤယဘၣ်. သနာ်က့အီၤဒီး ဖဲလီၤဒုဒီး အတၢ်န့ၣ်တယံာ်ဒီးမီၢ်လီၤဒု ဆိကမိၣ်ဝဲအါ တၢ်အံၤဒု ဟဲအိၣ်လၢပှၢ်အီၤဒုယံာ်မးလံ. အဃိန့ၣ်ဒုဒီး ကက့ၤထီၣ်ဟးညီဝဲဒၣ်လၢသဝီတဘျီနၤ. တဘျီဒုဒီး ဖဲလီၤဒုဒီး အဝဲဒုတချုးလၢအဝဲက့ၤထီၣ်ဒံးဘၣ်န့ၣ်နၤ. တချုးလၢက့ၤထီၣ်ဒံးဘၣ်လီၤဒုဒီး အဝဲဒ်သိးအဝဲမၢလီၤဝဲဒၣ်ပှၢ်ကစၢ်န့ၣ်, တဲဒၣ်ပှၢ်ကစၢ်ဧၢ တဲဝဲ, အံၤဒုသးက့ၤထီၣ်လၢသဝီတဘျီလီၤ တဲဝဲ. ဒီးဒ်သိးဖဲလီၤဒုဒီး တၢ်န့ၣ်ဒုမၢလီၤလီၤဒု ဒ်သိးပှၤမ့ၢ်လဲၤအီၣ်ဟုၣ်အတၢ်ဖိတၢ်လံၤ အထိၣ်ဆီတၢ်ဘုဒီးထိၣ်ဖိဆီဖိတဘ့ၣ်ခံဘ့ၣ်ဒီး ဒ်သိးပှၤမ့ၢ်လဲၤအီၣ်ဟုၣ်တၢ်လီၤဒုဒီး အဝဲဒ်သိးမၢလီၤဝဲဒၣ်ဒ်သိးပှၢ်ကစၢ်ကွၢ်ထွဲန့ၢ်အီၤန့ၣ်သုနီၤ. ဒီးဖဲလီၤဒုဒီး အဝဲက့ၤထီၣ်က့ၤလီၤနၤ. အဝဲက့ၤထီၣ်လီၤဒု တၢ်အဝဲဒု မုၢ်ဆါခီမးတၢ်လီၢ်ဝဲန့ၣ် ပှၤလဲၤတဘိၣ်ကီးကျီဒီး မုၢ်နၤခီဒီးပှၤကလဲၤအီၣ်ဟုၣ်တၢ်ဒုဆိကမိၣ်တဂ့ၤနၤ. ဒီးဖဲလီၤအဝဲက့ၤထီၣ်လီၤဒုဒီး အတၢ်န့ၣ်က့ၤအိၣ်ဝဲဒီးက့ၤအိၣ်လၢသဝီဝဲဒုဒီး အတၢ်န့ၣ်မုာ်က့ၤ က့ၤအိၣ်မုာ်လီၤဒုဒီး အတၢ်န့ၣ် က့ၤဝဲစ့ထီၣ်ဒီးက့ၤအိၣ်ညီဝဲဒၣ် ဘူးကထီၣ်ဘးလၢဒီလါညါနၤဧၢ. တုၤမ့ၢ်လၢဘူးကထီၣ်ဘးဒီလါတဘျီဒု ဖဲလီၤဒုဒီး အဝဲနီၣ်ဘၣ်က့ၤဝဲဒၣ်လၢတၢ်လီၢ်တၢ်ကျဲလီၤဒု ကက့ၤလီၤကွၢ်ဒီးဝဲဒၣ်တဘျီယါနီၤ. ဒီးဖဲလီၤဒုဒီး အဝဲက့ၤလီၤဝဲဒၣ်လၢအကျိၤန့ၣ်, က့ၤလီၤဝဲဒၣ်လၢတၢ်လီၢ်တၢ်ကျဲအကျိၤန့ၣ်သုနီၤ. က့ၤလီၤလီၤဒုဒီး ဖဲလီၤဒု အဝဲက့ၤလီၤဒု တထံၣ်က့ၤဝဲဒၣ်လီၤအဒဲဒါလီၤနၤ. အဒဲခါန့ၣ်ဒု အူအီၣ်လၢာ်ကၠီနၤ တၢ်တဲအပိၢ်န့ၣ်ဒု တဘျီဒုဒီး အဝဲထံၣ်ဝဲဒၣ်လၢအဒဲအူအီၣ်လီၤဒု ပှၤ ဖဲလီၤဒုဒီး အဝဲမၤတဘၣ် မၤတဘၣ်လီၤဒုဒီး အဝဲတ့ထီၣ်ဆီၣ်သူက့ၤန့ၢ်ဝဲဒၣ်တၢ်လီၢ်ဖိတစဲးနၤ. တ့ထီၣ်ဆီၣ်သူအတၢ်လီၢ်ဖိတစဲးလီၤဒုဒီး အတၢ်န့ၣ်လၢမုၢ်နၤန့ၣ် အဝဲမံဝဲလီၤဒုဒီး မံမီၢ်ဝဲဒၣ်လၢပှၢ်ကစၢ်န့ၣ်ဟဲတဲအီၤလံနၤ. ပှၢ်ကစၢ်တဲအီၤဒီး နက့ၤမၤဖးယံာ်ကံနီၤ. အဃိန့ၣ် ပဆိကမိၣ်လၢနတဟဲလီၤဘၣ်. အဃိန့ၣ်ဒုဒီး ပဒွဲၣ်အူထီၣ်က့ၤဝဲဒၣ် နတၢ်လီၢ်တၢ်ကျဲလံနီၤ. နဒဲသ့ၣ်တဖၣ်ဒီး ပဒွဲၣ်အူထီၣ်က့ၤလံ. အဃိန့ၣ်ဒုဒီး နဟဲက့ၤဧါ နတဟဲက့ၤဧါဒီး ပတသ့ၣ်ညါဘၣ်နီၤ. ဒီးဖဲလီၤဒုဒီး ပှၢ်ကစၢ်ဂၤန့ၣ်ဒု တဲအီၤဝံၤလီၤဒုဒီး အတၢ်န့ၣ်လီၤမၢ်ယလီၤနၤ. ဒီးတုၤမ့ၢ်လီၤမၢ်လီၤဒုဒီး ဖဲလီၤဒု မုၢ်ဝါလီၤ အဝဲနီၣ်လီၤဒီး အဝဲဆိကမိၣ် တၢ်ဒု ယက့ၤထီၣ်ဒီး တ့တၢ်ညါဘိကအိၣ်ဒီးလၢဃိန့ၣ်ဒုဒီး ဆိကမိၣ်ဝဲဒၣ်လၢ အတဟဲလီၤလီၤက့ၤဘၣ်သ့နီၤ. တဘျီဒုဒီး အဝဲစးထီၣ်ကဒါဒီးအဒဲလၢကသီတဖျၢၣ်ဒီးနီၤ, အဝဲတ့ထီၣ်အိၣ်ဝဲကဒါဒီးဒဲလၢသီတဖျၢၣ်ဒီး အဝဲအိၣ်အိၣ်ဝဲလီၤဒု ပှၢ်တၢ်တဘျီန့ၣ်ဒု ဖဲလီၤဒု တၢ်တနၤန့ၣ်သုနီၤ, အဝဲနၢ်ဟူဝဲဒၣ်လၢထံကျိဖိပူၤန့ၣ် ဒ့ၣ်ကီမးအူအါအူအါနီၤ, ပှၢ်ဆိကမိၣ်ဝဲဒၣ်ဒုအံၤဒု မ့ၢ်လဲၤလ့အီၤဒု ကန့ၢ်ဝဲဒီဒူၣ်ညါ, အဃိန့ၣ်ဒုဒီး မ့ၢ်သ့ဒုကလဲၤလ့အီၤယါနီၤ. ဒီးဖဲလီၤဒုဒီး အဝဲဒုတချုးလဲၤလ့အီၤဒ့ၣ်ဆၢကတီၢ်န့ၣ်, တချုးလဲၤလ့အီၤဒ့ၣ်ဆၢကတီၢ်လီၤဒုဒီး တၢ်ဟဲတဲကသုဒီးအနၢ်လံ, တၢ်တဲအီၤနလ့အီၤဒ့ၣ်န့ၣ် လ့အီၤဖဲနအီၣ်ဂီၢ်လီၤနီၤ, နတလိၣ်လ့အီၣ်အါအါဂီၢ်ဂီၢ်တဂ့ၤနီၤ. တဘျီဒုဒီး အဝဲလဲၤတုၤလၢထံကျိလီၤဒု အဝဲထံၣ်ဖဲသ့ဒ့ၣ်ကျါဒီဒူၣ်ဒီပျၢၤန့ၣ်နီၤ, ထံၣ်လီၤဒုဒီး ဖဲလီၤဒုဒီး အဝဲလ့ဝဲဒၣ်န့ၣ် လ့ဝဲဒၣ်လီၤဒုဒီး အဝဲတနုာ်ဝဲဒၣ်လၢကုပူၤန့ၣ်, အတၢ်န့ၣ်ဒု န့ၢ်မးဒုဖးအါညါနီၤ. တုၤမ့ၢ်န့ၢ်ဖးအါလီၤဒုဒီး အကစၢ်ဒီးသူၣ်ခုသးခုလီၤ. တဘျီဒုဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤလီၤဒုဒီး ဒူလီၤဝဲဒု အတၢ်န့ၣ်တမ့ၢ်လီၤဒံးလီၤ, က့ၤဝဲမးလၢာ်လဲၤလဲၤနီၤ. တဘျီဒုဒီး ဖဲလီၤဒု အဝဲဆိကမိၣ်ဒီး တၢ်ပှၤကစၢ်တဲဝဲဒီးနီၤ, တလိၣ်လ့အီၣ်အါအါတဂ့ၤ, လ့အီၣ်ဖဲတကပၤဖိဒီး လ့အီၣ်မးဒီဒူၣ်အဃိန့ၣ်ဒုဒီး တကဲထီၣ်လီၤဝဲဒံးနီတမံၤမံၤဘၣ်. အဃိန့ၣ် ကဲထီၣ်မးဝဲလၢလၢာ်လဲၤလဲၤနီၤ. တဘျီဒုဒီး ဖဲလီၤဒု အဝဲဆိကမိၣ်ဝဲဒၣ်န့ၣ် တၢ်လီၢ်တခါဒု ဘၣ်ဒီးအိၣ်ယံာ်ယံာ်ဒု အိၣ်တသ့လၢၤဘၣ်နီၤ. အဝဲဒုကဘၣ်ပာ်တ့ၢ်တၢ်ဖိတၢ်လံၤလၢ်လီၤ. ဒီးကျိာ်ဖိလၢသူၣ်အီၣ်ဃးဒီးတၢ်သ့ၣ်တဖၣ်န့ၣ်သုနီၤ. ဘၣ်မနုၤအဃိလဲၣ်န့ၣ် မ့ၢ်အိၣ်ယံာ်ယံာ်ဒီး ဒံၣ်ဖိဖိလံၤဟဲလၢအအိၣ်ဒီးဟဲတဘူးယံာ်ဘၣ်. ဒီးမ့ၢ်က့ၤထီၣ်ဒီးအဝဲဒု ဒ်သိးတၢ်ဒွဲၣ်အူထီၣ်က့ၤဝဲဒၣ်အဒဲန့ၣ်နီၤ. အဃိန့ၣ်ဒုဒီး ဆိကမိၣ်ဝဲဒၣ် ဒ်အိၣ်ယံာ်ယံာ်ဒုအိၣ်တသ့လၢၤဘၣ်နီၤ. ကဘၣ်က့ၤအိၣ်ဝဲဒၣ်လၢသဝီလီၤနီၤ. ဒီးဖဲလီၤဒုဒီး တၢ်တဘျီန့ၣ်ဒုဒီး အဝဲဒုက့ၤဝဲဒၣ်လၢသဝီန့ၣ်, က့ၤဝဲဒၣ်သဝီဒီး အဝဲက့ၤတယံာ်အီၤဘၣ်, က့ၤဝဲ ကၠါဂီၤသီလီၤ. က့ၤကၠါသီလီၤဒုဒီး ဖဲလီၤဒုက့ၤတဲပီၣ်တဲပီၣ်တဲသကိးလီၤဖိမါန့ၣ်, တဲဒၣ်အံၤဒု မုၢ်ဘှါဧၢတဲဝဲ, ဘၣ်တၢ်လီၢ်တတီၤဒု အိၣ်ယံာ်ယံာ်ဒုအိၣ်တသ့ဘၣ်တဲဝဲ. အဃိန့ၣ်ဒုဒီး တၢ်ကဟဲက့ၤထီၣ်အိၣ်လၢသဝီပူၤလီၤသုနီၤ. ဘၣ်မနုၤအဃိလဲၣ်န့ၣ် မ့ၢ်အိၣ်ဖဲဖဲန့ၣ်မးမးဒုတဲ ဘၣ်သ့ၣ်လၢ တၢ်ကဒုထံၣ်ဘၣ်တၢ်ကီတၢ်ခဲတမံၤမံၤလီၤနီၤ. တဘျီဒီးဖဲလီၤဒီး အမါသနာ်က့တၢ်တဲအီၤယလီၤနီၤ. အမါတဲအီၤဒီး ဖုဘှါဧၢ မ့ၢ်သ့ဒီး နမ့ၢ်ဘၣ်သးဟဲက့ၤဒီး ဟဲက့ၤယါနီၤ. ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် တလိၣ်သးလီ တလိၣ်လိၣ်ဘၣ်နီတမံၤမံၤတဂ့ၤ. လၢခံလၢလာ်န့ၣ် ပသူၣ်လီၤကသ့လီၤမးနီၤ. ဒီးပှၤအီၣ်မ့ၢ်ဘူၣ်ဒီးဘၣ်သးအီၣ်ဝဲန့ၣ်, ပှၤမ့ၢ်ဘၣ်သးလဲၤဒ့အီၤဒီးလဲၤဒ့အီၤန့ၣ်နီၤ. ဒီးဖဲလီၤဒုဒီး အဝဲမါတဲအီၤလီၤဒုဒီး အဝဲတဲဖုဒၣ်မါန့ၣ်နီၤ. ယၤတဲဝဲဒၣ် ဘၣ်မနုၤအဃိလဲၣ် သနာ်က့တၢ်လီၢ်တတီၤန့ၣ်ဒု သးဆိကမိၣ်ဒီး ပှၤလဲၤဃုအီၣ်တၢ်ဒုတဘူၣ်ဘၣ်နီၤ. သးမးသးအိၣ်အနံၣ်ပှဲၤပှဲၤအံၤမးန့ၣ်မး တၢ်လီၤသးထီဘိလီၤအဃိန့ၣ်ဒုတဲ ပှၤလၢကအိၣ်ဒီးကလဲၤဃုဒ့အီၣ်တၢ်ဒု လဲၤဃုဒ့ဝဲတဘူၣ်ဘၣ်နီၤ. တဘျီဒုဒီး အဝဲတဲဝဲဒၣ်အမါဒ်န့ၣ်ဝံၤလီၤဒုဒီး အတၢ်န့ၣ်ဒုမၤတဂီၤလီၤဒု အဝဲဟဲက့ၤလီၤဒံးဝဲဒၣ်လၢအဒဲန့ၣ်နီၤ. ဟဲက့ၤလီၤလီၤဒု ဖဲလီၤဒုဒီး အတၢ်န့ၣ်ဒု ဟဲက့ၤဝဲတၢ်တဘျီန့ၣ်ဒု အဒဲတအူအီၣ်လီၤဘၣ်နီၤ. တအူအီၣ်ဘၣ်သနာ်က့န့ၣ်ဒုဒီး အဝဲဟဲက့ၤမံဝဲတၢ်တနၤန့ၣ်ဒု ဘၣ်ဒီးလီၤဃာ်လၢပှၢ်ကစၢ်သ့ၣ်ညါထွဲခံလီၤနၤဧၢ. ဒ်သိးပှၢ်ကစၢ်န့ၣ် လၢမုၢ်နၤတၢ်ခံးန့ၣ်လီၤဒုဒီး အဝဲမံမီၢ်ဝဲဒၣ်န့ၣ်, မံမီၢ်ဝဲဒၣ်လၢပှၢ်ကစၢ်ဟဲသံကွၢ်ဒီး ဒိၣ်ဖု နကက့ၤလီၤဧါနီၤ. ဒီးနမ့ၢ်က့ၤဒု ဟဲက့ၤဟးတဘျီတဘျီဒ်နီၤ. အတၢ်တဲအီၤန့ၣ် ပှၢ်ဖဲလီၤဒုဒီး အဝဲဒုကနၣ်ဝဲလီၤဒု တုၤမ့ၢ်မုၢ်ဝါလီၤနီၢ်သးလီၤဒီး ဖုးဘၣ်သးယလီၤနၤ. ဘၣ်မနုၤအဃိလဲၣ်န့ၣ် ပှၢ်ကစၢ်က့ၤကိးဒံးယလီၤမးနီၤ. သနာ်က့မ့မ့ၢ်ပှၢ်ကစၢ်တဂၤန့ၣ်ဒု အဝဲသးဂ့ၤလီၤနၤ. မ့မ့ၢ်လၢအဖိအလံၤတခီဒု ဘၣ်ဒီးတၢ်တဲအဖိန့ၣ် သူၣ်တဂ့ၤသးတဝါဘၣ်နီၤ. ဒီးဖဲန့ၣ်လီၤဒုဒီး အဝဲဒုအိၣ်ကစူၤအိၣ်ကစၢ် အိၣ်ဝဲတဂၤန့ၣ်နီၤ. အိၣ်ဝဲလီၤဒုဒီး အတၢ်န့ၣ်ဒု အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤတဘျီဒု ပှၢ် တဘျီဒုဆိကမိၣ်ဝဲဒၣ်အံၤဒု အိၣ်ယံာ်ယံာ်ဒုတကဲထီၣ်လီၤဘၣ်နၤဧၢ. အဝဲဒုကဘၣ်က့ၤထီၣ်အိၣ်က့ၤလၢသဝီပူၤလီၤ. ဒီးဖဲလီၤဒုဒီး အိၣ်ဝဲဒီးတၢ်တနၤန့ၣ်ဒု အဝဲဒုထံၣ်မးဝဲဒၣ်တၢ်မဲာ်သၣ်ချံတဖျၢၣ်နၤဧၢ, ကပီၤမးလံငဲကနၤနီၤ. အတၢ်န့ၣ်ကပီၤညါတဘၣ်မ့ၢ်ဒၣ်မ့ၢ်ကပီၤန့ၣ်နၤဧၢ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲတအိၣ်လီၤဘၣ်ဘျီဒု ဘၣ်ဒီးဒ်သိးတၢ်သ့ၣ်ညါအဂ့ၢ်အကျိၤလံ, ဒ်သိးတၢ်ကဟဲလီၤန့ၣ်သုနီၤ. ဖဲလီၤဒုဒီး အဝဲဒုတၢ်တပျံၤတၢ်ဒီး တပျံၤဟးဘၣ်လီၤဒုဒီး အဝဲဒုဟံးထီၣ်ဝဲဒၣ်ဒၣ်မံလီၤ, လဲၤကၠိဝဲဒၣ်န့ၣ် ပှၤလဲၤကၠိဝဲဒၣ်ဒီးဒု တၢ်မဲာ်သၣ်ချံဖျၢၣ်န့ၣ်ဒုဒီး တၢ်န့ၣ်ဒု ဒ်သိးတၢ်ဟဲဃီၤရိရိယံလီၤနီၤ. တုၤမ့ၢ်လၢတၢ်ဟဲဃီၤဟဲဃီၤလီၤဒုဒီး တၢ်န့ၣ်ဘိးဝဲဒၣ်လၢ အဒဲန့ၣ် ခီၣ်ထံးခါဒုဆိကမိၣ်ဝဲဒၣ်လၢပှၤဟဲလၢ အဒဲလီၤ ပှၤဟဲဟးန့ၣ်သု ပှၤဟးဃုလံအီၣ်ဒ့ၣ် ဃုလံအီၣ်ညါလီၤနီၤ. သနာ်က့ဒု အတၢ်န့ၣ်ဒု ဒ်ယံၤန့ၣ်ဒု အတၢ်န့ၣ်ဒ့တလီၤဃာ်ပှၤကညီလီၤနီၤ. ဒ်ယံၤန့ၣ်ဒု ဒ့တလီၤဃာ်ပှၤကညီလီၤဒီး ပှၤဖဲလီၤဒုဒီး အဝဲသနာ်က့ဒု လ့ဃာ်ပံၤပံၤလီၤနီၤ. လ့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 လီၤဒု ဖဲလီၤဒုဒီး အတၢ်န့ၣ်ဒု တုၤမ့ၢ်လၢအဝဲကဘိးထီၣ်အဒဲလီၤဒုဒီး တၢ်န့ၣ်လီၤမၢ်ယံလီၤနီၤ. လီၤမၢ်လီၤဒု ဖဲလီၤဒုဒီး အဝဲထံၣ်ဝဲဒၣ်လၢ ဒ်သိးပှၤတဂၤနီၤ, ပှၤတဂၤလီၤဒုဒီး အဝဲဒု ဒ်သိးအတၢ်န့ၣ်လဲၤလီၤဝဲဒၣ်လၢအကျိာ်ပူၤန့ၣ်, ဒီးဖဲလီၤဒုဒီး အဝဲဆိကမိၣ်ဒၣ် တၢ်အံၤဒု တမ့ၢ်ပှၤကူပှၤကညီမးလံနီၤ. ဒီးဖဲလီၤဒုဒီး အဝဲဆိကမိၣ် တၢ်အံၤဒု တၢ်သ့ၣ်တဖၣ်ဒု ကဟဲမၤကီမၤခဲယၤလီၤအသု, ဘၣ်မနုၤအဃိလဲၣ်န့ၣ် လၢယတအိၣ်ဒီးတၢ်လီၢ်ဝဲဘၣ်ဒုဒီး အဝဲဒု ဘၣ်သ့ၣ်မ့ၢ်အကသ့ၣ်ညါဝဲခီဧါနီၤ. ဒီးဖဲလီၤဒုဒီး အဝဲဆိကမိၣ်ထီၣ်ဝဲယလီၤ. ဆိကမိၣ်ထီၣ်ဝဲဝံၤလီၤဒု ဖဲလီၤဒုဒီး အဝဲမံဝဲဒၣ်န့ၣ် ပှၤ အဝဲက့ၤလီၤအိၣ်ဒီးဝဲတၢ်တသီခံသီ ကတ့တၢ်ခံနွံဘိလၢအလါဒီးကညါနၤဧၢ. ဘၣ်မနုၤအဃိလဲၣ်န့ၣ် တၢ်အဝဲက့ၤဒ့လၢဝဲဒၣ် တၢ်သူတၢ်သၣ်လၤဖးသ့ၣ်တဖၣ်ကၠီသ့ၣ်န့ၣ်သုနီၤ. ဒီးအဝဲက့ၤမၤဝံၤက့ၤဝဲဒၣ် က့ၤဒ့လၢက့ၤဝဲဒၣ် အဃိန့ၣ်ဒုဒီး က့ၤအိၣ်ဝဲဒၣ်ဒီးတဘျုးနွံညါနီၤ. ဒီးဖဲက့ၤအိၣ်ဝဲဒၣ်အနွံတီၢ်ပူၤန့ၣ်ဒု တလိၣ်တဲဘၣ်ဟီဝဲန့ၣ်ဒု တၢ်လီၤဒီးအကလုာ်ကလုာ်လီၤနီၤ. တၢ်ဒုးထံၣ်အီၤလၢ ဒ်သိးတၢ်ဃံဟးလၢမုၢ်နၤခီသ့ၣ်အီၤဒီး တၢ်ဒုးထံၣ်အီၤယ့နၤဧၢ. တကးဒံးဘၣ်န့ၣ်ဒုဒီး မ့မ့ၢ်လၢ အဝါဝါတဒုန့ၣ်ဒုဒီး ထီဘိန့ၣ်ဒုဒီး အတၢ်ဟဲစၢ်ဝဲဒၣ်အဒဲလီၤ. အတၢ်ဟဲစၢ်အဒဲလီၤဒုဒီး ဒ်သိး အတၢ်ဟဲတကျိးဝဲဒၣ် ဒ်သိးအဒဲထူၣ်န့ၣ် အတၢ်ဟဲတကျိးဝဲဒၣ်ကျိကျိကျိ ကျိကျိကျိ ပှၤဖဲလီၤဒုဒီး အဝဲဒုတကွၢ်လီၤဝဲဘၣ်. ဘၣ်မနုၤအဃိလဲၣ် တၢ်အဝဲတပျံၤဝဲဒီး တပျံၤဘၣ်လီၤဒုဒီး အဝဲသ့ၣ်ညါဝဲဒၣ်တၢ်ဟဲလီၤနီၤ. ပှၤယံာ်ထီၣ်ယံာ်လီၤဒု အတၢ်န့ၣ်ဒု ဒ့ဝဲတၢ်ဒ့လၢာ်က့ၤဝဲဒၣ် အလၤဖးသ့ၣ်အမနုၤဒုသ့ၣ်ဝံၤလၢာ်လီၤဒု တဘျီဒုဒီး ဖဲလီၤဒုဒီး အဝဲဒုပာ်လီၤသးယ့လံ. ဘၣ်မနုၤအဃိလဲၣ်န့ၣ် အဝဲတအိၣ်လီၤဝဲဖဲတၢ်လီၢ်ဝဲယက့ဘၣ်နီၤ. ဒီးဖဲလီၤဒုဒီး အဝဲဒ့လၢာ်က့ၤအတၢ်သူတၢ်သၣ်ဃီသံၣ်ဃီသၣ်သ့ၣ်မနုၤဒီး အဝဲထီၣ်လၢာ်က့ၤဝဲဒၣ်လီၤဒုဒီး ဖဲလီၤဒု တၢ်တဲအပိၢ်န့ၣ်ဒုဒီး ဖဲလီၤဒု အဝဲမၤလၢာ်က့ၤအတၢ်သူတၢ်သၣ်ဝံၤလၢာ် အလၤဖးသ့ၣ် ဒ်သိးအနဲၣ်သ့ၣ်အသၣ်သ့ၣ်မနုၤ ဒ့ဝဲလၢာ်ဝံၤဘျီဒုဒီး ဖဲလီၤဒုဒီး အတၢ်န့ၣ်ဒု ပာ်လီၤသးလၢ က့ၤထီၣ်က့ၤလၢသဝီပူၤနီၤ. ဒီးဖဲလီၤဒုဒီး အဝဲဒုဒ်သိး တၢ်အကျၢၤယံၤဒီးလၢအကျီအကျါတစဲးတမှဲးဒု တဘျီဒုဒီး အဝဲတဲဝဲဒၣ်ပှၢ်ကစၢ်န့ၣ်နီၤ. တဲဒၣ်အံၤဒု ဒိၣ်ဖုပှၢ်ကစၢ်ဧၢ တဲဝဲ, ဒီးတဘျီဒု သးဝဲဒၣ်ဒု သးက့ၤဒု သးတဟဲလီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဟဲအိၣ်လီၤသုဒု အနံၣ်အလါယံာ်မးလံ. အဃိန့ၣ်ဒု တဘျီဒုဒီး သးတအိၣ်လီၤလီၤသုဘၣ် တဲဝဲ, သးက့ၤအိၣ်ကညီဒူပူၤသဝီပူၤလီၤနီၤ. ဒီးဖဲလီၤဒုဒီး အဝဲဒုဝံးထီၣ်ကွံာ်ဝဲဒၣ် အတၢ်သူတၢ်သၣ်သ့ၣ်တဖၣ်န့ၣ်နီၤ, မ့ၢ်အနဲၣ်သၣ် မ့ၢ်အလၤဖးကၠီ အမ့ၢ် အသူဝဲဒၣ်ဒီးကလုာ်ကလုာ်လီၤ. ဝံးထီၣ်က့ၤဝဲလီၤဒုဒီး ဖဲလီၤဒုဒီး အဝဲဒုက့ၤအိၣ်က့ၤဝဲဒၣ်လၢအသဝီန့ၣ်က့လီၤနီၤ. အိၣ်က့ၤဝဲဒၣ်သဝီလီၤဒုဒီး ဖဲလီၤဒုဒီး တုၤမ့ၢ်လၢခံလီၤဒု တၢ်တဲတၢ်ပိၢ်န့ၣ်ဒုဒီး အဝဲတနီၣ်လဲၤလီၤ အဝဲဒၣ်လၢကျိးတဘ့ၣ်န့ၣ်ပူၤလီၤဘၣ်. က့ၤအိၣ်က့ၤဝဲဒၣ်လၢသဝီပူၤလံနီၤ. ဒီးဖဲလီၤဒုဒီး အတၢ်န့ၣ်ကထီၣ်ဘးလၢ 3 လါ 4 လါ ယဲၢ်လါညါသုနီၤ. တဘျီဒုဒီး အဝဲလဲၤလီၤဒုဒီး အဝဲလဲၤထံၣ်ဝဲဒၣ် လဲၤကွၢ်လဲၤဟးစၢ်ကွၢ်န့ၣ်သုနီၤ. လဲၤလီၤဟးစၢ်ကွၢ်လီၤဒုဒီး အဝဲထံၣ်ဝဲဒၣ်လၢအဒဲအီၤဒီး တၢ်မၤအူထီၣ်က့ၤလၢာ်လံ. တကးဘၣ်န့ၣ်ဒု အကျိးသ့ၣ်မနုၤဒီး ဒ်သိးတၢ်ဒွဲၣ်အူထီၣ်က့ၤအီၤလၢာ်လံနီၤ. တဘျီဒုဒီး ဖဲလီၤဒုဒီး အဝဲဒု လဲၤဆါဂၤကွၢ်က့ၤဝဲဒၣ်အတၢ်လီၢ်တၢ်ကျဲဝံၤလီၤဒု အမိၢ်ဂ့ၤအတကွၢ်မနုၤဒုအကျါန့ၣ် အတၢ်န့ၣ်တၢ်ဒွဲၣ်အူထီၣ်က့ၤလၢာ်နီၤ. တုၤမ့ၢ်တၢ်ဒွဲၣ်အူထီၣ်က့ၤလၢာ်လီၤဒုဒီး ကစၢ်လဲၤကွၢ်လီၤဒုဒီး အကစၢ်သနာ်က့ဒီး သူၣ်တဘၣ်ဒိသးတဘၣ်ဒိယဘၣ်. ဘၣ်မနုၤအဃိလဲၣ် ခီဖျိတၢ်လီၢ်ဆူၣ်အဃိနီၤ. တဘျီဒုဒီး အဝဲကွဲထီၣ်လီၤက့ၤသးဒီမိၢ်ဝၤခံဂၤလီၤဒုဒီး ဟဲက့ၤထီၣ်က့ၤဝဲဒၣ်လၢသဝီပူၤန့ၣ်နီၤ. အဃိန့ၣ် တၢ်တဲဖိတဖျၢၣ်အီၤဒီးကတၢၢ်ဝဲဖဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဒဲး, ဒီးတၢ်တဲဖိတဖျၢၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.